နံၤလၢအဂ့ၤ အိၣ်ဆူၣ်အိၣ်ချ့ကိးနီၢ်ဂၤဒဲး, စံးဘျုးဘၣ်ယွၤလၢဟ့ၣ်ပှၤတၢ်ဆၢကတီၢ် လၢကမၤလိသကိး အိၣ်ဘှံးနံၤတၢ်မၤလိအဃိန့ၣ်လီၤ. ပတုၤဃီၤလၢတၢ်မၤလိခွံလံ. အခိၣ်တီန့ၣ်မ့ၢ်ဝဲ တၢ်ဖံးတၢ်မၤဆူပှၤလၢအစိကမီၤဒိၣ်အအိၣ်, တချုးလဲၤဒံးဆူညါဘၣ်န့ၣ် ပကအိၣ်ဒီးတၢ်ထုကဖၣ်. အိၣ်လၢမူခိၣ်ပၢ်သးဘိ စီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနပာ်မူပာ်ဂဲၤပှၤ, ဒီးတကးဒံးဘၣ် စံးဘျုးဘၣ်နၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ် ဒ်သိးဒီးပကသ့မၤလိသကိးနကလုၢ်နကထါအဃိန့ၣ်လီၤ. အဆိပျၢ်လၢပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပဃ့စ့ၢ်ကီးလၢနကဆှၢလီၤနသးစီဆှံလၢ ခိၣ်လၢပသူၣ်ကံၢ်သးလဲပူၤ ဒီးမၤစၢၤဘၣ်ပှၤလၢပတၢ်စံးတၢ်ကတိၤပူၤ, ဒီးလၢတၢ်မၤလိသကိးနကလုၢ်နကထါပူၤ, ဒ်သိးဒီးပကနၢ်ပၢၢ်အီၤ, ဒီးတကးဒံးဘၣ်ဒ်သိးပကသ့အိၣ်မူဒ်တၢ်ဘၣ်နသးကသ့အဂီၢ်, မၤစၢၤဘၣ်ပဝဲတဂၤစ့ၢ်ကီးန့ၣ်တက့ၢ်. ဆၢကတီၢ်နၣ်ရံၣ်သ့ၣ်တဖၣ်ပာ်လီၤလၢနစုပူၤဒီး အိၣ်ဒီးပှၤ, ဟ့ၣ်ပှၤနီၢ်ခိနီၢ်သးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးဆိၣ်ဂ့ၤဃုာ်ဒီးပှၤလၢဘၣ်ကီဘၣ်ခဲသ့ၣ်တဖၣ်, ဒီးပှၤလၢအလိၣ်ဘၣ်နတၢ်မၤစၢၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢမးသဲခိၣ် 16 အဆၢဖိ 26. အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်မၤဟါမၢ်ကွံာ်အသးဒီး မ့ၢ်အန့ၣ်ဘျုးမနုၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤလၢအသးအဂီၢ်လၢမနုၤတမံၤလဲၣ်. ပမ့ၢ်ကွၢ်လၢပခိၣ်ပဃၢၤလၢပတဝၢအပူၤန့ၣ် ပှၤအိၣ်တနီၤ လၢပရ့လိာ်သးဒီးအဝဲသ့ၣ်တသ့ဘၣ်, ဒီးလၢပကစိာ်ခီဝဲဒၣ်တၢ်သးခုကစီၣ်လၢအဝဲသ့ၣ်အိၣ်စ့ၢ်ကီးကီဒိၣ်မး, ခီဖျိလၢအဝဲသ့ၣ်အိၣ်ဒီးအစိကမီၤ, အဝဲသ့ၣ်ထူးတီၤ, ဒီးအဝဲသ့ၣ်န့ၣ် မံၤဟူသၣ်ဖျါလၢဟီၣ်ခိၣ်ချၢအဃိန့ၣ်လီၤ. ဒီးတၢ်သံကွၢ်အိၣ်ဒီးပဖဲအံၤ, မ့ၢ်အဝဲသ့ၣ်တဖၣ်န့ၣ် တလိၣ်ဘၣ်တၢ်အုၣ်က့ၤခီၣ်က့ၤတၢ်ကစီၣ်ဧါ. မ့ၢ်အဝဲသ့ၣ်လိၣ်ဘၣ်စ့ၢ်ကီး ယွၤကမၤပူၤဖျဲးအဝဲသ့ၣ်စ့ၢ်ကီးဧါ. အဝဲသ့ၣ်လိၣ်ဘၣ်စ့ၢ်ကီးယွၤန့ၣ်လီၤ. အဝဲသ့ၣ်ကြၢးသ့ၣ်ညါဝဲဒၣ်တၢ်အုၣ်က့ၤခီၣ်က့ၤအကစၢ်စ့ၢ်ကီးလီၤ. တၢ်မၤလိတနွံညါအံၤန့ၣ် ပကကွၢ်ဃီၤဝဲဒၣ် ယွၤသူဝဲဒၣ်ပှၤလၢအသးတီဒီးအီၤသ့ၣ်တဖၣ်ဒ်လဲၣ်ဃီလဲၣ်. ယွၤသူဝဲဒၣ်ပှၤသ့ၣ်တဖၣ်အံၤ ဒ်သိးဒီးကစိာ်ခီဝဲဒၣ် ယွၤအတၢ်ကစီၣ်လၢအဝဲသ့ၣ်တၢ်အိၣ်မူအပူၤန့ၣ်လီၤ. ပကကွၢ်ဃီၤဝဲဒၣ် အဝဲသ့ၣ်လိၣ်ဘၣ်မနုၤလဲၣ်. ဒီးတကတီၢ်ဃီန့ၣ် ပှၤထူးပှၤတီၤမ့ၢ်ဂ့ၤ, ပှၤအိၣ်ဒီးအစိကမီၤမ့ၢ်ဂ့ၤန့ၣ် ပှၤသ့ၣ်တဖၣ်အံၤန့ၣ် ပကဘၣ်ဆှၢက့ၤကဒါက့ၤအဝဲဆူ ကစၢ်ယ့ၣ်ၡူးခရံာ်အခီၣ်ထံးမဲာ်ညါဒ်လဲၣ်ဃီလဲၣ်. တၢ်မၤလိတနွံညါအံၤန့ၣ် အဟ့ၣ်ပှၤပှၤယဲၢ်ဂၤအဂ့ၢ် ဒီးအဝဲသ့ၣ်တၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. တဂၤတဂၤန့ၣ် စီၤပၤနဘူၤခၣ်နံစၢ် အလိၣ်ဘၣ်ဝဲဒၣ်တၢ်ဆီၣ်လီၤသး, ခံဂၤတဂၤန့ၣ် စတုခိၣ်စီၤနၤဧမၢ် အလိၣ်ဘၣ်ဝဲဒၣ်တၢ်ဆၢကတီၢ်လၢကဒိၣ်ထီၣ်လၢယွၤအပူၤ, ဒီးသၢဂၤတဂၤန့ၣ် စီၤနံၤကဒ့မူး အလိၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်, လွံၢ်ဂၤတဂၤန့ၣ် ပှၤထူးပှၤတီၤဖိ အလိၣ်ဘၣ်ဝဲဒၣ်တၢ်လၢအကဘၣ်ပာ်ဆူဝဲဒၣ်လၢအတၢ်အိၣ်မူအပူၤ, ပှၤယဲၢ်ဂၤတဂၤန့ၣ် စီၤယိၤသး အလိၣ်ဘၣ်ဝဲဒၣ်တၢ်မၤသကိးတၢ်ဒီးပှၤပိာ်ကစၢ်ယ့ၣ်ၡူးခရံာ်အခံသ့ၣ်တဖၣ်န့ၣ်လီၤ. ခဲကနံၣ်အံၤ ပကလဲၤဆူမုၢ်ခီၣ်ထံးန့ၣ်တၢ်မၤလိ အခိၣ်တီန့ၣ်မ့ၢ်ဝဲ စီၤပၤနဘူၤခၣ်နံစၢ်, ယအဲၣ်ဒိးဖးဆူလံာ်စီဆှံခံပတီၢ်, တၢတပတီၢ်န့ၣ် 1 တံၤမသ့းခိၣ် 2 ဆၢဖိ 4, အဝဲဒၣ်န့ၣ်ဆှၢဝဲလၢပှၤကညီခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကသ့ၣ်ညါထီၣ်တၢ်မ့ၢ်တၢ်တီန့ၣ်လီၤ. အဝဲအံၤယွၤတၢ်ဘၣ်သးလၢပဝဲဒၣ်နၤယၤသ့ၣ်တဖၣ်အဂီၢ် ပှၤကညီခဲလၢာ်လီၤ. တမ့ၢ်ထဲန့ၣ်လၢပှၤခရံာ်ဖိဘၣ်. ခံပတီၢ်တပတီၢ်န့ၣ် 1 ယိၤဟၣ်ခိၣ် 2 ဆၢဖိ 2, ဒီးအဝဲဒၣ်မ့ၢ်တၢ်မၤပူၤဖျဲးပတၢ်ဒဲးဘး, ဒီးတမ့ၢ်ဘၣ်ထဲပတၢ်ဒဲးဘးပဝဲဧိၤဘၣ်, မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးစ့ၢ်ကီးလီၤ. ကစၢ်ယ့ၣ်ၡူးခရံာ်တၢ်တူၢ်သံသးအံၤန့ၣ် မ့ၢ်ဝဲဒၣ်လၢပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. ပှၤမ့ၢ်စူၢ်က့ၤနာ်က့ၤအီၤန့ၣ် ကန့ၢ်ဘၣ်တၢ်မူထူယိာ်. ပမ့ၢ်ကွၢ်လၢဟီၣ်ခိၣ်ချၢအံၤန့ၣ် ပှၤလၢတတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်အိၣ်, ပှၤလၢတတူၢ်လိာ်တၢ်မ့ၢ်တၢ်တီဘၣ်အိၣ်, ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယ့ၣ်ၡူးခရံာ်အတၢ်တူၢ်သံသးန့ၣ် မ့ၢ်ဝဲဒၣ်လၢပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. အအဲၣ်ဒိးဝဲဒၣ်လၢပှၤဟီၣ်ခိၣ်ဖိခဲလၢာ် ကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. မ့ၢ်ကွၢ်ကဒါက့ၤန့ၣ် ဒ်သိးဒီးပကစိာ်ခီဝဲဒၣ်ယွၤတၢ်သးခုကစီၣ် ကစၢ်ယ့ၣ်ၡူးခရံာ်အဂ့ၢ်အကျိၤလၢ ပှၤလၢအထူးတီၤသ့ၣ်တဖၣ် ပှၤလၢအအိၣ်လၢအစိကမီၤသ့ၣ်တဖၣ်အအိၣ်န့ၣ် ကီဒိၣ်မး ခီဖျိလၢအဝဲသ့ၣ်ဆိကမိၣ်ဝဲဒၣ် အဝဲသ့ၣ်တၢ်သ့တၢ်ဘၣ် အဝဲသ့ၣ်တၢ်ထူးတၢ်တီၤ အဝဲသ့ၣ်အလီၢ်လၤသ့ၣ်တဖၣ်အံၤန့ၣ် မၤစၢၤအဝဲသ့ၣ်န့ၣ်လီၤ. တၢ်မၤလိတနံၤညါအံၤန့ၣ် အဲၣ်ဒိးဝဲဒၣ်လၢပကကွၢ်ဃီၤဝဲဒၣ်ဒၤနံးယ့လးဖိ 4 န့ၣ်လီၤ. ဖဲအံၤန့ၣ် တၢ်မၤအသးဒီးစီၤပၤဖဲအံၤမနုၤလဲၣ်, စီၤပၤနဘူၤခၣ်နံစၢ်မ့ၢ်နီၤ, ဒီးမ့ၢ်အစံးပှၤတၢ်ဂ့ၢ်ဘၣ်ဃးတၢ်အုၣ်က့ၤခီၣ်က့ၤ ဟဲတုၤဆူပှၤလၢအစိဒိၣ်ကမီၤဒိၣ်လၢဟီၣ်ခိၣ်ချၢတဂၤအံၤလၢမနုၤတမံၤလဲၣ်. ပမ့ၢ်ကွၢ်ဃီၤဝဲဒၣ်ဒၤနံးယ့လးခိၣ် 4 အပူၤန့ၣ် ပကထံၣ်ဘၣ်လၢစီၤပၤနဘူၤခၣ်နံစၢ်မံမီၢ်တၢ်လီၤ. အမံမီၢ်တၢ်ဒ်လဲၣ်ဃီလဲၣ်န့ၣ်, လၢအတၢ်မံမီၢ်ပူၤန့ၣ် အထံၣ်ဘၣ်ဝဲဒၣ်သ့ၣ်ဖးဒိၣ်တထံး, အခိၣ်န့ၣ်ထီၣ်တုၤလၢမူခိၣ်, ဒီးအိၣ်လၢအဒ့တြၢ်ဖးဒိၣ်, ဒီးထိၣ်ဖိလံၣ်ဖိဟဲအိၣ်လၢသ့ၣ်ခံ, ဒီးဆၣ်ဖိကီၢ်ဖိဟဲအိၣ်လၢသ့ၣ်အဖီလာ်, ဒီးပှၤကလုာ်သ့ၣ်တဖၣ်န့ၣ် ဟဲအိၣ်လၢသ့ၣ်အဖီလာ်န့ၣ်လီၤ. ဒီးဘၣ်ဘျုးဝဲဒၣ်လၢသ့ၣ်တခိၣ်အံၤအဃိန့ၣ်လီၤ. ဒီးဖဲန့ၣ်လၢအတၢ်မံမီၢ်ပူၤန့ၣ် အထံၣ်ဝဲဒၣ်ပှၤလၢမူခိၣ်တဂၤဟဲလီၤဝဲဒၣ်ဘျီဒ်န့ၣ် ကျီက့ၤဝဲဒၣ်သ့ၣ်တခိၣ်အံၤ, ပာ်တီၢ်ဝဲဒၣ်အခိၣ်ဆၢၣ်န့ၣ်လီၤ. ဒီးတၢ်စံၣ်ညီၣ်လီၤဘၣ်လၢသ့ၣ်တထံးသ့ၣ်တခိၣ်အံၤန့ၣ် တၢ်ဆၢကတီၢ်နွံခါန့ၣ်လီၤ. ဒီးဖဲန့ၣ်စီၤပၤနဘူၤခၣ်နံစၢ်န့ၣ် တသ့ၣ်ညါဝဲဒၣ်တၢ်မံမီၢ်ဘၣ်. ဒီးလၢတၢ်န့ၣ်အဃိန့ၣ် ကိးထီၣ်ဝဲဒၣ်စီၤဒၤနံးယ့လး, စီၤဒၤနံးယ့လးမတၤတဂၤလဲၣ်. စီၤဒၤနံးယ့လးမ့ၢ်ပှၤတဂၤလၢအသးတီဒီးယွၤ အိၣ်တီအိၣ်လိၤဒီးယွၤအဃိန့ၣ်ဒီး ယွၤမၤစၢၤအီၤလၢအတၢ်ဖံးတၢ်မၤပူၤ ဒီးမၤတၢ်ဒီးစီၤလိစီၤပၤသ့ၣ်တဖၣ်န့ၣ်လီၤ. ဒီးစီၤဒၤနံးယ့လးပာ်ဖျါထီၣ်တၢ်မံမီၢ် ဒီးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, သ့ၣ်တထံးန့ၣ်မ့ၢ်နၤလီၤစီၤပၤဧၢ, ပှၤကိးကလုာ်ဒဲးဘၣ်ဘျုးလၢနဃိလီၤ. ဘၣ်ဆၣ်သနာ်က့န့ၣ် နတဘၣ်ပာ်ထီၣ်ထီသးဘၣ်. နမ့ၢ်ပာ်ထီၣ်ထီသးန့ၣ် ယွၤကစံၣ်ညီၣ်နၤ, ဒီးနကကဲထီၣ်ဆၣ်ဖိကီၢ်ဖိ, ဒီးနကအီၣ်တၢ်ဒ်သိးဆၣ်ဖိကီၢ်ဖိ လီၤဂာ်ဒ်သိးဒီးကျီၢ် 7 နံၣ်လီၤ. လၢတၢ်န့ၣ်အဃိန့ၣ် ပာ်ထီၣ်ထီနသးတဂ့ၤ. ဒ်လဲၣ်ဒ်လဲၣ်ဂ့ၤန့ၣ် ပမ့ၢ်ကွၢ်လၢဖုအကတၢၢ်န့ၣ် 12 လါပူၤကွံာ် ဒီးစီၤပၤနဘူၤခၣ်နံစၢ်န့ၣ် ပာ်ထီၣ်ထီၣ်သး ဒီးစံးဝဲဒၣ်ဒ်လဲၣ်ဃီလဲၣ်န့ၣ် အိၣ်ဝဲဒၣ်လၢအနူၢ်ပူၤဘျီန့ၣ် စံးဝဲဒၣ် ထံကီၢ်တဘ့ၣ်န့ၣ် ယတ့လၢယစု, နူၢ်တခါယတ့လၢယစု, ယတ့လၢယစိယကမီၤ, တုၤမ့ၢ်လၢအတဲဒၣ်ဒ်န့ၣ်ဒီး တၢ်ကလုၢ်ဟဲလီၤလၢမူခိၣ်ဒီးစံၣ်ညီၣ်အီၤ ဒီးအကဲထီၣ်ဝဲဒၣ် အသးလီၤဂာ်ဒ်သိးဒီးဆၣ်ဖိကီၢ်ဖိဒီးအီၣ်နီၣ်န့ၣ်လီၤ. ယွၤစံၣ်ညီၣ်အီၤ 7 နံၣ်, တုၤမ့ၢ်လၢ 7 နံၣ်ဝံၤန့ၣ်ဒီး ဒ်သိးဒီးတၢ်မံမီၢ်အသိးန့ၣ် အသ့ၣ်နီၣ်ပီၢ်ယၢ်လီၤက့ၤသး, တုၤမ့ၢ်လၢအသ့ၣ်နီၣ်ပီၢ်ယၢ်လီၤက့ၤသးန့ၣ်ဒီး ယွၤပာ်ကဒါက့ၤအီၤလၢ အနီၢ်ကစၢ်ဒၣ်ဝဲအလီၢ်န့ၣ်လီၤ. လၢတၢ်မၤလိတခါအံၤအပူၤန့ၣ် ပမၤလိတၢ်မနုၤလဲၣ်. တၢ်တထံၣ်န့ၣ် ပမ့ၢ်သးတီဒီးယွၤန့ၣ် ယွၤကသူပှၤ. ပထံၣ်ဘၣ်စီၤဒၤနံးယ့လး အသးတီဒီးယွၤ, ယွၤသူအီၤ, ယွၤဟ့ၣ်အီၤတၢ်ကူၣ်ဘၣ်ကူၣ်သ့လီၤဆီ မၤတၢ်လၢစီၤလၢစီၤပၤအကျါန့ၣ်လီၤ. ပမ့ၢ်ကွၢ်ဖဲဒၤနံးယ့လးခိၣ် 4 ဆၢဖိ 19 ဒီးဒၤနံးယ့လးခိၣ် 4 ဆၢဖိ 27 န့ၣ် ပထံၣ်ဘၣ်ဖဲန့ၣ်လီၤ. ဒီးတၢ်လၢပမၤလိအီၤသ့ခံခါတခါန့ၣ် မနုၤလဲၣ်န့ၣ် ယွၤမၤတၢ်လၢပှၤသ့ၣ်တဖၣ်အံၤအတၢ်အိၣ်မူပူၤလီၤ. ဘၣ်သ့ၣ်သ့ၣ် ပမၤတၢ်ဒိၣ်ဒိၣ်မုၢ်မုၢ်လၢအဝဲသ့ၣ်အတၢ်အိၣ်မူပူၤတသ့ဘၣ်, လီၤဆီဒၣ်ပှၤလၢအအိၣ်ဒီးအစိကမီၤ စီၤလၢစီၤပၤသ့ၣ်တဖၣ်အကျါ, ဒီးယွၤမၤတၢ်ဖဲဖဲအံၤ ယွၤဒုးဆီၣ်လီၤဝဲဒၣ်စီၤပၤတဂၤအံၤအတၢ်အိၣ်မူ, မၤဖုၣ်လီၤစီၤပၤတဂၤအံၤအတၢ်အိၣ်မူ ဒ်သိးကဆီၣ်လီၤသးမ့ၢ်နီၤ, အီၣ်နီၣ် 7 နံၣ်န့ၣ်လီၤ. ပမ့ၢ်ကွၢ်ဖဲဒၤနံးယ့လးခိၣ် 4 ဆၢဖိ 33 တုၤလၢ 37 န့ၣ် ပာ်ဖျါထီၣ်ဖဲဖဲန့ၣ်, ဒီးခီဖျိလၢယွၤမၤတၢ်ဒ်အံၤအဃိန့ၣ်ဒီး စီၤပၤတဂၤအံၤ သ့ၣ်နီၣ်ပီၢ်ယၢ်လီၤက့ၤသး, တုၤမ့ၢ်အသ့ၣ်နီၣ်ပီၢ်ယၢ်လီၤက့ၤသးန့ၣ်ဒီး ယွၤဟ့ၣ်ကဒါက့ၤအီၤတၢ်ခွဲးတၢ်ယာ် ဒီးဒိးန့ၢ်ကဒါက့ၤဝဲဒၣ်တၢ်စိတၢ်ကမီၤန့ၣ်လီၤ. ပမ့ၢ်ကွၢ်ဃီၤဖဲဒၤနံးယ့လးခိၣ် 4 ဆၢဖိ 37 န့ၣ် စီၤပၤနဘူၤခၣ်နံစၢ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ခဲကနံၣ်အံၤ ယဲဒၣ်နဘူၤခၣ်နံစၢ်အံၤ ယစံးထီၣ်ပတြၢၤ ဒီးပာ်ဒိၣ်ပာ်ထီ ဒီးမၤလၤကပီၤမူခိၣ်အစီၤပၤလီၤ. အမၤတၢ်ခဲလၢာ်န့ၣ် မ့ၢ်တၢ်မ့ၢ်တၢ်တီ, ဒီးအကျဲတဖၣ်န့ၣ် မ့ၢ်တၢ်စံၣ်ညီၣ်တီ, ဒီးပှၤလၢအပာ်အသးထီၣ်ထီတဖၣ်န့ၣ် ဆီၣ်လီၤအီၤသ့လီၤ. ဖဲအံၤန့ၣ် စီၤပၤနဘူၤခၣ်နံစၢ် ခီဖျိလၢအလဲၤခီဖျိဝဲတၢ်ဒ်န့ၣ်အဃိန့ၣ်ဒီး အဝဲပာ်ဒိၣ်ကဒါက့ၤယွၤ, မၤလၤကပီၤက့ၤယွၤ, ဘူၣ်ထီၣ်ဘါထီၣ်က့ၤယွၤန့ၣ်လီၤ. အခီပညီန့ၣ် ယွၤမၤတၢ်သ့လၢ ပှၤလၢအအိၣ်ဒီးအစိကမီၤသ့ၣ်တဖၣ်တၢ်အိၣ်မူပူၤန့ၣ်လီၤ. တၢ်မၤလိတနံၤညါအံၤန့ၣ် ဟ့ၣ်ပှၤတၢ်ပလီၢ်စ့ စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပမ့ၢ်တထူးတီၤဒီးအိၣ်ဒီးတၢ်စိတၢ်ကမီၤ ဒ်ဟီၣ်ခိၣ်အတီၤပတီၢ်အိၣ်အသိးဘၣ်ဆၣ်, ဘၣ်မနုၤလၢပဘၣ်အိၣ်ဒီးတၢ်ပလီၢ်သးလၢကဘၣ်ဟးဆှဲးတၢ်ပာ်ထီၣ်ထီသး ဒ်သိးဒီးစီၤပၤအံၤအသိးန့ၣ်လဲၣ်. ယနာ်သပှၢ်ကတၢၢ်လၢ ပကသ့ၣ်ညါတၢ်ဂ့ၢ်တခါအံၤလီၤ. ယနာ်သပှၢ်ကတၢၢ်လၢ ပကဆီၣ်လီၤပသးလီၤ. တၢ်သံကွၢ်လၢခံခါတခါန့ၣ်, ဘၣ်မနုၤလၢတၢ်ပာ်သးဒ်အံၤန့ၣ် အိၣ်ညီနုၢ်ဒ်ပဆိကမိၣ်အီၤန့ၣ်လဲၣ်. ဖဲပအိၣ်ဒီးအလီၢ်အလၤ, ဖဲပအိၣ်ဒီးကျိၣ်စ့, ဖဲပအိၣ်ဒီးတၢ်ကူၣ်ဘၣ်ကူၣ်သ့အခါန့ၣ် ညီနုၢ်န့ၣ် ပပာ်ထီၣ်ထီသးလီၤ. လၢတၢ်န့ၣ်အဃိန့ၣ် တၢ်မၤလိတနံၤညါအံၤ ဒုးသ့ၣ်နီၣ်ထီၣ်ပှၤ ဒ်သိးဒီးပကဆီၣ်လီၤသးန့ၣ်လီၤ. ဂ့ၤလံ ခဲခဲအံၤ ပကလဲၤဆူမုၢ်ခံနံၤတၢ်မၤလိ အခိၣ်တီန့ၣ်မ့ၢ်ဝဲစီၤနၤမၣ်. တၢ်မၤလိတနံၤညါအံၤန့ၣ် အဟ့ၣ်ဆိပှၤဒီး Ellen G. White အတၢ်ကွဲးလၢ The Acts of Apostles ကဘျံးပၤ 416 န့ၣ် ပှၤတၢ်မၢဖိသ့ၣ်တဖၣ်အတၢ်မၤမ့ၢ်နီၤ. စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပှၤထူးပှၤတီၤဂ့ၤ, ဖှီၣ်ဂ့ၤ, ပှၤကလုာ်တကလုာ်ဂ့ၤ, တကလုာ်ဂ့ၤ, အပတီၢ်ထီဂ့ၤဖုၣ်ဂ့ၤ, လၢတၢ်တကွၢ်ဒိၣ်ဆံးအါစှၤတၢ်အပူၤန့ၣ် ကစၢ်ခရံာ်သံလၢအဂီၢ်ခဲလၢာ်လီၤ. ကစၢ်ယွၤန့ၣ် တုၤဃီၤဆူပှၤအိၣ်ဒီးတၢ်စိဒိၣ်ကမီၤထီလၢအတမ့ၢ်ခရံာ်ဖိသ့ၣ်တဖၣ်လၢဟီၣ်ခိၣ်ချၢအံၤဒီး ဆၢမုၢ်လၢ်ဝဲလၢကဘၣ်အိၣ်မူလၢတၢ်ကပီၤအပူၤ ဒ်အဒိးန့ၢ်ဘၣ်ဝဲအသိးန့ၣ်လီၤ. ဒီးတၢ်မၤလိတနံၤညါအံၤ အဲၣ်ဒိးဝဲဒၣ်လၢပကကွၢ်ဃီၤဝဲဒၣ် 2 စီၤပၤခိၣ် 5 ဆၢဖိ 1 တုၤလၢ 19 မ့ၢ်နီၤ. တၢ်ဂ့ၢ်ဝဲအံၤဒ်ပသ့ၣ်ညါကိးနီၢ်ဂၤဒဲးလီၤ. အမ့ၢ်ဝဲဒၣ်သုးခိၣ်စီၤနၤမၣ်, အမ့ၢ်ပှၤတဂၤလၢဒိးန့ၢ်ဘၣ်တၢ်ဆါအၢ, ဒီးခီဖျိလၢအဒိးန့ၢ်ဘၣ်တၢ်ကစီၣ်လၢဖိသၣ်မုၣ်ဖိတဂၤအအိၣ်အဃိန့ၣ်ဒီး အလဲၤဝဲဒၣ်လၢကီၢ်အံၣ်စရ့လးအပူၤ, ဒီးဝံအလံၡါမၤဘျါက့ၤအီၤလၢတၢ်ဆါအၢအပူၤန့ၣ်လီၤ. ဒီးဖဲဖဲအံၤ ပမ့ၢ်ကွၢ်ဃီၤဖဲ 2 စီၤပၤခိၣ် 5 ဆၢဖိ 2 ဒီး 3 န့ၣ်, ဒီးပှၤၡူရံဖိလဲၤတ့ၢ်ဒီးပှၤအဖုတဖၣ်, ဒီးဟဲစိာ်မၢကဲကုၢ်ဖိသၣ်ပိာ်မုၣ်အဆံးတဂၤ လၢအံၣ်စရ့လးအကီၢ်ပူၤ, ဒီးအိၣ်ဝဲလၢစီၤနၤမၣ်အမါအအိၣ်လီၤ. ဒီးစံးဘၣ်အကစၢ်မုၣ်, မ်ယကစၢ်အိၣ်ဝဲလၢဝံအမဲာ်ညါလၢအအိၣ်လၢၡမၤရံအပူၤန့ၣ်တက့ၢ်. တုၤန့ၣ်တစုကမၤဘျါက့ၤအီၤလၢအတၢ်ဆါအၢလီၤ. ပထံၣ်ဘၣ်လၢဖိသၣ်မုၣ်တဂၤအံၤန့ၣ် သ့ၣ်ညါယွၤ ဒီးအုၣ်သးလၢယွၤအဂီၢ်, ဒီးတဲဘၣ်ဝဲဒၣ်သုးခိၣ်အမါ, ဒီးသုးခိၣ်အမါန့ၣ်တဲဘၣ်ဝဲဒၣ်အဝၤမ့ၢ်နီၤ, စီၤနၤမၣ်န့ၣ်လီၤ. ဒ်သိးဒီးကစိာ်ခီဝဲဒၣ်တၢ်ကစီၣ်လၢသုးခိၣ်တဂၤအံၤအအိၣ်န့ၣ် တညီဘၣ်. ဘၣ်ဆၣ်သနာ်က့န့ၣ် ဖိသၣ်မုၣ်တဂၤအံၤအသးတီဒီးယွၤ, အိၣ်တီအိၣ်လိၤဒီးယွၤအဃိန့ၣ် ယွၤသူအီၤ. ပသ့ၣ်ညါလၢယွၤသူပှၤကိးနီၢ်ဂၤဒဲး, ပှၤလၢအဲၣ်ဒိးမၤတၢ်လၢယွၤအဂီၢ်န့ၣ် ယွၤသူဝဲဒၣ်သ့န့ၣ်လီၤ. ဖဲဖဲအံၤန့ၣ် ပသ့ၣ်ညါလၢသုးခိၣ်နၤမၣ်ကဲဝဲဒၣ်သုးခိၣ်ဖးဒိၣ်လၢကီၢ်န့ၣ်လီၤ. ဒီးခီဖျိလၢဖိသၣ်ပိာ်မုၣ်ဖိတဂၤအံၤ အုၣ်သးလၢယွၤအဂီၢ်အဃိန့ၣ်ဒီး သုးခိၣ်နၤမၣ်ဟ့ၣ်လီၤအံၤတၢ်အိၣ်မူလၢယွၤအစုပူၤ လၢကမၤယွၤအတၢ်န့ၣ်လီၤ. ပမ့ၢ်ကွၢ်ဃီၤဖဲ 2 စီၤပၤခိၣ် 5 ဆၢဖိ 18 န့ၣ် စီၤနၤမၣ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, လၢတၢ်အံၤတမံၤ မ်ယွၤပျၢ်နခ့နပှၤအတၢ်တက့ၢ်. ဒ်ယကစၢ်လဲၤနုာ်လၢရံမိၣ်အဟံၣ်ပူၤ, ဒ်သိးအကဘူၣ်တၢ်ဘါတၢ်ဖဲန့ၣ်, ဒီးအတန့ၢ်အသးလၢယစုပူၤ, ဒီးယတီၤလီၤကဒွံကျိာ်လၢရံမိၣ်အဟံၣ်ပူၤဒီး, တုၤယတီၤလီၤကဒွံကျိာ်လၢရံမိၣ်အဟံၣ်ပူၤဒီး, မ်ယွၤပျၢ်နခ့နပှၤအတၢ်တမံၤန့ၣ်တက့ၢ်. ဖဲအံၤန့ၣ် ပသ့ၣ်ညါလၢသုးခိၣ်နၤမၣ်အတၢ်ဆူးတၢ်ဆါဘျါက့ၤဝဲဒၣ်ဘျီဒ်န့ၣ် တဲဒၣ်ဒီးဝံအလံၡါမ့ၢ်နီၤ. တၢတပတီၢ်န့ၣ် အစံးဝဲဒၣ်ဒ်လဲၣ်ဃီလဲၣ်န့ၣ်, အကက့ၤကၠီၤဝဲဒၣ်ဟီၣ်ခိၣ်လၢအကီၢ်ပူၤ, အဟံးန့ၢ်ဝဲဒၣ်ဟီၣ်ခိၣ်လၢအံၣ်စရ့လးအပူၤ, ဒီးတီၣ်ထီၣ်ဝဲဒၣ်လၢကသ့ၣ်ယီၤအပူၤခံဒုမ့ၢ်နီၤ, က့ၤကၠီၤဝဲဒၣ်, ဒီးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ယကဘူၣ်ထီၣ်ဘါထီၣ်ယွၤလၢဟီ ဟီၣ်ခိၣ်တခါအံၤအဖီခိၣ်, အဆိကမိၣ်ဝဲဒၣ်လၢတၢ်လၢယွၤန့ၣ် အိၣ်ဝဲဒၣ်လၢကီၢ်အံၣ်စရ့လးအပူၤလီၤ, တအိၣ်လၢစူၤရ့အကီၢ်ပူၤဘၣ်. အတၢ်နၢ်ပၢၢ်ကပၣ်မ့ၢ်နီၤ, ဒ်အတၢ်နၢ်ပၢၢ်ဝဲဒၣ်အသိးန့ၣ်ဒီး မၤဝဲဒၣ် ဒီးအက့ၤစိာ်ဝဲဒၣ်လၢအကီၢ်မ့ၢ်နီၤ. ဒီးလၢခံပတီၢ်တပတီၢ်အံၤန့ၣ် ဒ်သိးဒီးခံစီၤပၤ 5 အဆၢဖိ 18 ပာ်ဖျါထီၣ်ဝဲဒၣ်အသိးန့ၣ် တဲဝဲဒၣ်ဒ်လဲၣ်ဃီလဲၣ်, ယဲဒၣ်အံၤ ယမ့ၢ်စီၤပၤအပျဲၢ်လီၤ, ယမ့ၢ်လဲၤပိာ်စီၤပၤလၢအတၢ်လုၢ်ဟံၣ်အပူၤ, အဝဲမ့ၢ်ဘူၣ်ထီၣ်ဘါထီၣ်အကစၢ်, အမ့ၢ်တီၤလီၤဘၣ်တၢ်, ယဲနာ်က့ ယမ့ၢ်တီၤလီၤဃုာ်ဒီးအီၤန့ၣ်ဒီး မ်ယွၤပျၢ်ဘၣ်ယတၢ်ကမၣ်န့ၣ်တက့ၢ်. အတဲဒၣ်ဒီးဝံအ့လံၡါန့ၣ်, ဒီးဝံအ့လံၡါစံးဆၢအီၤဒ်လဲၣ်ဃီလဲၣ်န့ၣ်, လဲၤမုာ်မုာ်က့ၤမုာ်မုာ်န့ၣ်တက့ၢ်. ဘၣ်မနုၤအဃိဝံအ့လံၡါတဒုးအီၤဘၣ်လဲၣ်. ဘၣ်မနုၤအဃိဝံအ့လံၡါတမၤဘၣ်က့ၤဝဲဒၣ်အတၢ်ဆိကမိၣ်လၢအကမၣ်သ့ၣ်တဖၣ်န့ၣ်ဘၣ်လဲၣ်. ပမ့ၢ်ကွၢ်ဖဲခံစီၤပၤ 5 ဆၢဖိ 19 န့ၣ်, ဝံအ့လံၡါတမၤဝဲဒၣ်ဒ်န့ၣ်ဘၣ်. ဝံအ့လံၡါဆၢဂ့ၤဆၢဝါအီၤဒီးဆိၣ်ဂ့ၤအီၤဒီးပျၢ်က့ၤအီၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် သုးခိၣ်နၤအမၣ်န့ၣ် အလိၣ်ဘၣ်ဝဲဒၣ်တၢ်ဆၢကတီၢ်လၢကဒိၣ်ထီၣ်လၢယွၤအပူၤ, အလိၣ်ဘၣ်ဝဲဒၣ်တၢ်ဆၢကတီၢ်လၢကသ့ၣ်ညါအါထီၣ်ယွၤ, အလိၣ်ဘၣ်ဝဲဒၣ်တၢ်ဆၢကတီၢ်လၢကဆီတလဲဝဲဒၣ်အတၢ်အိၣ်မူန့ၣ်လီၤ. လၢတၢ်န့ၣ်အဃိန့ၣ် ဝံအ့လံၡါလဲၤဟးအိၣ်သကိး ဖဲခံစီၤပၤ 8 ဆၢဖိ 7 န့ၣ်, ဝံအ့လံၡါအိၣ်လၢၡမၤရံ, ဒီးလဲၤဟးဝဲဒၣ်လၢဝ့ၢ်ဒမးစံးအပူၤန့ၣ်လီၤ. လၢတၢ်န့ၣ်အဃိန့ၣ် တၢ်မၤလိတနံၤညါအံၤန့ၣ် ဒုးသ့ၣ်နီၣ်ထီၣ်ပှၤ စံးဝဲဒၣ်ဒ်လဲၣ်ဃီလဲၣ်န့ၣ်, သ့ၣ်နီၣ်ထီၣ်က့ၤလၢစီၤနၤအမၣ်ဟးထီၣ်လၢအကီၢ်ပူၤ ဒ်မ့ၢ်ပှၤဘၣ်တၢ်ဆါအၢတဂၤအသိး, ဒီးက့ၤကဒါဆူအထံအကီၢ်ဘျါက့ၤဝဲဒီး ကဲထီၣ်တၢ်ဘၣ်တ့အကစၢ်အခ့အပှၤတဂၤန့ၣ်တက့ၢ်. အဝဲစးထီၣ်အတၢ်လဲၤဖဲအဆၢကတီၢ်ခဲအံၤန့ၣ်ဒံးလီၤ. အဝဲလိၣ်တၢ်ဆၢကတီၢ်လၢကဒိၣ်ထီၣ်ဝဲဒၣ်အဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်သံကွၢ်အိၣ်လၢပဝဲဒၣ်နၤသ့ၣ်တဖၣ်လၢအလီၢ်ခံကတၢၢ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်မၤလိလၢပကြၢးမၤလိန့ၢ်အီၤလၢပူအံၤအပူၤ လၢအဘၣ်ဃးဒီးတၢ်ဆီၣ်ဆူၣ်ပှၤဂၤချ့ချ့အဂ့ၢ်, လီၤဆီဒၣ်တၢ်ပှၤလၢအဟဲလၢတမ့ၢ်ခရံာ်ဖိသ့ၣ်တဖၣ်အကျါ, မ့တမ့ၢ်ခရံာ်ဖိသ့ၣ်တဖၣ်အတၢ်ဆဲးတၢ်လၤအလုၢ်အလၢ်အကျါအံၤန့ၣ် မ့ၢ်မနုၤလဲၣ်. ဖဲအံၤ ပကဘၣ်ပလီၢ်ပသးအါထီၣ်တက့ၢ်န့ၣ် ပအဲၣ်ဒိးဝဲဒၣ်လၢ ပှၤလၢစးထီၣ်သ့ၣ်ညါခရံာ်ဒီးတူၢ်လိာ်ခရံာ်သ့ၣ်တဖၣ်န့ၣ် ပအဲၣ်ဒိးအဝဲသ့ၣ်လၢကဆီတလဲက့ၤအလုၢ်အလၢ်အတၢ်ဆဲးတၢ်လၤ အတၢ်အိၣ်မူန့ၣ်လီၤ. တၢ်မၤလိတနံၤညါအံၤန့ၣ် ဒုးသ့ၣ်နီၣ်ပှၤ သုးခိၣ်စီၤနၤအမၣ်အဂ့ၢ်, ဝံအ့လံၡါဟ့ၣ်အီၤတၢ်ဆၢကတီၢ် ဒ်သိးဒီး ကမၤလိအါထီၣ်ယွၤအဂ့ၢ်အကျိၤဒီးကဆီတလဲက့ၤ အတၢ်အိၣ်မူကယီကယီန့ၣ်လီၤ. ခဲခဲအံၤ ပကလဲၤဃီၤဆူမုၢ်သၢနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ အုၣ်အသးလၢပှၤလၢအသ့ဘၣ်အကျါ စီၤနံၤကဒံမူး. ပကကွၢ်ဆိတၢ်မၤလိလၢအပာ်ဖျါထီၣ်ဝဲဒၣ်ဖဲဖဲအံၤတတီၤဖိ စံးဝဲဒၣ်ဒ်လဲၣ်ဃီလဲၣ်န့ၣ်, စီၤနံၤကဒံမူး မ့ၢ်ပှၤလၢအသ့လံာ်သ့လဲၢ်တဂၤန့ၣ်လီၤ. လံာ်စီဆှံပာ်ဖျါထီၣ်အီၤလၢအမ့ၢ်ပှၤပၢတၢ်ဖိတဂၤ, ပှၤယူဒၤဖိအပဒိၣ်န့ၣ်လီၤ. ယိၤဟၣ်ခိၣ် 3 ဆၢဖိ 1 ပာ်ဖျါထီၣ်, ဒီးကစၢ်ခရံာ်စံးကတိၤအဂ့ၢ်လၢအမ့ၢ်သရၣ်လၢအံၣ်စရ့လးအပူၤတဂၤလီၤ. ယိၤဟၣ်ခိၣ် 3 ဆၢဖိ 10. အဝဲအိၣ်ဒီးတၢ်နၢ်ပၢၢ်လံာ်စီဆှံအဂ့ၢ်အကျိၤဒီးတၢ်သူအသးလၢနီၢ်သးအတၢ်အီၣ်လၢယွၤအအိၣ်န့ၣ်လီၤ. လၢပှၤကညီအတၢ်ထံၣ်အပူၤန့ၣ် အဝဲကလီၤဂာ်ဒ်ပှၤပိာ်ကစၢ်ခရံာ်အခံတဂၤန့ၣ်လီၤ. အဝဲပၢၤတၢ်မၤလိခဲလၢာ်, ဒီးမ့ၢ်ခိၣ်နၢ်တဂၤလၢပှၤယူဒၤဖိသ့ၣ်တဖၣ်ပာ်ကဲအီၤန့ၣ်လီၤ. အဝဲမ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤ ဒီးတၢ်ထူးတၢ်တီၤန့ၣ်လီၤ. ပှၤအါအါကလဲာ်ထံၣ်ဝဲလၢအမ့ၢ်ကစၢ်ယွၤဆိၣ်ဂ့ၤအီၤန့ၣ်လီၤ. ဘၣ်ဆၣ်သနာ်က့ ဖျါမးဝဲလၢအမ့ၢ်တၢ်အိၣ်ဖျါလၢအမဲာ်ဖံးခိၣ်တမံၤန့ၣ်လီၤ. တၢ်စိတၢ်ကမီၤ အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အိၣ်လၢအဖီခိၣ်လီၤ. လၢအသးပူၤအီၤဒ်န့ၣ် တသ့ၣ်ညါယွၤလီၤတံၢ်လီၤဆဲးဘၣ်. တၢ်မၤလိတနံၤညါအံၤ အဲၣ်ဒိးဝဲဒၣ်လၢပကကွၢ်ဃီၤယိၤဟၣ်ခိၣ် 3 ဆၢဖိ 1 တုၤလၢ 12 န့ၣ်လီၤ. ဖဲဖဲအံၤန့ၣ် စီၤနံၤကဒံမူးန့ၣ် ဟဲထံၣ်လိာ်သးဒီးကစၢ်ယ့ၣ်ၡူးခရံာ်လၢမုၢ်နၤခီ, အပျံၤဝဲဒၣ်အသမူသကိး, အဟးဆှဲးဝဲဒၣ်ပှၤကမျၢၢ်သ့ၣ်တဖၣ်အတၢ်ဒုၣ်ဒွဲၣ်, အပျံၤဝဲဒၣ်လၢအလီၢ်လၤသ့ၣ်တဖၣ် ကဟးဂီၤက့ၤဝဲဒၣ် ကလီၤမၢ်က့ၤဝဲဒၣ် ပှၤကထုးက့ၤဝဲဒၣ်န့ၣ်လီၤ. အတၢ်ထံၣ်လိာ်သးအီၤဒ်န့ၣ် ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 3 ဆၢဖိ 3 တုၤလၢ 5 န့ၣ် ပထံၣ်ဘၣ်ဖဲဖဲန့ၣ်, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး ထံၣ်ယွၤအဘီအမုၢ်တသ့ဘၣ်. ခီဖျိလၢစီၤနံၤကဒံမူးသံကွၢ်ကစၢ်ယ့ၣ်ၡူးခရံာ် ဒ်သိးဒီးယကထံၣ်ဘၣ်ယွၤအဘီအမုၢ်အဂီၢ် ယကဘၣ်မၤဒ်လဲၣ်ဃီလဲၣ်. ဒီးလၢအဆၢဖိ 4 န့ၣ် စီၤနံၤကဒံမူးစံးဘၣ်အီၤ, ပှၤလၢအသးပှၢ်တ့ၢ်န့ၣ် အိၣ်ဖျဲၣ်ကသ့ဒ်လဲၣ်. နုာ်ဝဲလၢအမိၢ်အဟၢဖၢပူၤ 20 တစု ဒီးအိၣ်ဖျဲၣ်ဘၣ်ကသ့ဧါ. ဒီးလၢအဆၢဖိ 5 န့ၣ် ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. တုၤမ့ၢ်ပသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်အကျိၤ လၢပဆၢတဲာ်လီၤပသးလၢပကပိာ်ထီၣ်အခရံာ်န့ၣ်ဒီး ပကဘၣ်မၤတၢ်ဒ်လဲၣ်ဃီလဲၣ်. ပကဘၣ်ပာ်ဖျါထီၣ်ပတၢ်စူၢ်တၢ်နာ်လၢ တၢ်ဒိးဘျၢသးလၢထံ သံကွံာ်လၢဟီၣ်ခိၣ်အပူၤ, ဒီးဂဲၤဆၢထၢၣ်သမူထီၣ်က့ၤပိာ်ထီၣ်ကစၢ်ယ့ၣ်ၡူးခရံာ်အခံန့ၣ်လီၤ. ဒီးတကတီၢ်ဃီန့ၣ် ပကဘၣ်တူၢ်လိာ်ဝဲဒၣ်သးစီဆှံအတၢ်မၤလၢပတၢ်အိၣ်မူအပူၤ, ပကဘၣ်တူၢ်လိာ်သးစီဆှံဆီတလဲဝဲဒၣ် ပတၢ်အိၣ်မူကယီဘၣ်ကယီန့ၣ်လီၤ. ပမ့ၢ်ကွၢ်ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်သးစူၤဒီးစီၤနံၤကဒံမူး အခိၣ်တီန့ၣ် အဝဲဟဲထံၣ်လိာ်သးဒီးကစၢ်ယ့ၣ်ၡူးခရံာ်လၢမုၢ်နၤခီ, ခီဖျိလၢအသးကိၢ်ဝဲဒၣ်လၢအလီၢ်လၤ, အသးကိၢ်ဝဲဒၣ်လၢပှၤကဒုၣ်ဒွဲၣ်အီၤ, ဒီးတကတီၢ်ဃီန့ၣ် ဘၣ်သ့ၣ်သ့ၣ်ကအိၣ်ဒီးတၢ်ဖးထီၣ်တီၤသးက့ၤ. ပမ့ၢ်ကွၢ်ဖဲယိၤဟၣ်ခိၣ် 12 ဆၢဖိ 42 တုၤလၢ 43 န့ၣ် လီၤကဒါက့ၤဒီးလၢ ယိၤဟၣ်ခိၣ် 7 ဆၢဖိ 40 တုၤလၢ 53 န့ၣ် ယွၤန့ၣ်သးစူၤဒီးအီၤ ဒီးယွၤသူအီၤ ဒ်သိးဒီးကမၤပူၤဖျဲးဝဲဒၣ်ကစၢ်ယ့ၣ်ၡူးခရံာ်အတၢ်အိၣ်မူတပတီၢ်ဖိမ့ၢ်နီၤ. ဖဲဖဲန့ၣ် ပှၤကဖီကစၢ်ယ့ၣ်ၡူးခရံာ်ဒီးကမၤသံကစၢ်ယ့ၣ်ၡူးခရံာ် ဒီးစီၤနံၤကဒံမူးတဲဝဲဒၣ်ဒ်လဲၣ်ဃီလဲၣ်န့ၣ်, တချုးလၢပမၤသံပှၤဘၣ်အခါ ပကဘၣ်ဒိကနၣ်တၢ်စံးတၢ်ကတိၤဒီးတ တၢ်လၢအမၤဝဲသ့ၣ်တဖၣ်တမ့ၢ်ဧါ. ဖဲဖဲန့ၣ် ပှၤဒုၣ်ဒွဲၣ်အီၤမ့ၢ်နီၤ, နဲဒၣ်အံၤနကဲဝဲဒၣ်ပှၤတဂၤန့ၣ် အပျဲၢ်ဧါ, အခီပညီန့ၣ် နဲဒၣ်နာ်က့နကဲကစၢ်ယ့ၣ်ၡူးခရံာ်အပျဲၢ်ဧါ. ခီဖျိလၢအတဲဝဲဒၣ်ဒ်န့ၣ်အဃိန့ၣ်ဒီး ဖဲဖဲန့ၣ် ကစၢ်ယ့ၣ်ၡူးခရံာ်အသးသမူန့ၣ် ပူၤဖျဲးဝဲဒၣ်ဖဲဖဲန့ၣ်တပတီၢ်ဖိမ့ၢ်နီၤ. ခီဖျိလၢအတၢ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ် ဒီးကစၢ်ယ့ၣ်ၡူးခရံာ်ရှင်းပြအီၤ, ပှၤကညီဖိခွါအံၤ တမ့ၢ်လၢဟဲလီၤဒီးအလီၢ်လၤဘၣ်. ကဘၣ်တူၢ်သံသး ဒ်သိးဒီးစီၤမိၤၡ့ယိၤထီၣ်ဝဲဒၣ်ဂုၢ်တိၢ်ဘီလၢထံဆူညါအလိၤ, တုၤမ့ၢ်လၢပှၤကွၢ်ဝဲဒၣ်ဂုၢ်တိၢ်ဘီန့ၣ်ဒီး ပှၤပူၤဖျဲးဝဲဒၣ်လၢဂုၢ်အစုၣ်အပျၢ်အသိးန့ၣ်လီၤ. တုၤမ့ၢ်ကစၢ်ယ့ၣ်ၡူးခရံာ်တူၢ်သံသးထီၣ်လၢထံဆူညါအလိၤန့ၣ်ဒီး စီၤနံၤကဒ့မုၣ်န့ၣ် နၢ်ပၢၢ်ဝဲဒၣ်တၢ်ကတိၤဝဲအံၤထံထံဆးဆး ဒီးပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အခံန့ၣ်လီၤ. လၢတၢ်န့ၣ်အဃိန့ၣ် ဖဲဖဲယိၤဟၣ်ခိၣ် 19 ဆၢဖိ 39 တုၤလၢ 40 န့ၣ် အဝဲတူၢ်လိာ်ဝဲဒၣ်ကျိၣ်စ့ဒီးတၢ်နၢမူနဲၣ်ဆှီသ့ၣ်တဖၣ် ဒ်သိးဒီးပှၤကမၤလၤကပီၤကစၢ်ယ့ၣ်ၡူးခရံာ်အကၠိၣ် လၢကစၢ်ယ့ၣ်ၡူးခရံာ်သံအခါန့ၣ်လီၤ. ပမ့ၢ်ကွၢ်ကဒီးလၢပှၤတၢ်မၢဖိသ့ၣ်တဖၣ်အတၢ်မၤမ့ၢ်နီၤ The Acts of Apostles ကဘျံးဘၣ် 105 န့ၣ် စီၤနံၤကဒ့မုၣ်မၤစၢၤဝဲဒၣ်ကစၢ်ယ့ၣ်ၡူးခရံာ်အခ့အပှၤသ့ၣ်တဖၣ် ဒ်သိးဒီးကမၤဝဲဒၣ်တၢ်သးခုကစီၣ်ဒိၣ်ဒိၣ်မုၢ်မုၢ်အဂီၢ်န့ၣ်လီၤ. တၢ်မၤလိတနံၤညါအံၤစံးဘၣ်ဒ်လဲၣ်ဃီလဲၣ်န့ၣ် အဲၣ်ဒိးတဲဘၣ်လၢ ပကဘၣ်ကွၢ်ဃီၤဝဲဒၣ်လၢယိၤဟၣ်ခိၣ် 7 အဆၢဖိ 43 တုၤလၢ 52, ဒီးယိၤဟၣ်ခိၣ် 19 အဆၢဖိ 39 န့ၣ်လီၤ. စံးဝဲဒၣ်ဒ်လဲၣ်ဃီလဲၣ်န့ၣ် ဖဲလံာ်စီဆှံအဆၢတဖၣ်အပူၤအံၤ ပထံၣ်ဘၣ်ပဝဲသ့ၣ်လၢစီၤနံၤကဒ့မုၣ်အံၤ တၢ်ထုးန့ၢ်အသးလၢကစၢ်ခရံာ်အအိၣ်ဒိၣ်နီၢ်မးန့ၣ်လီၤ. အဝဲဂုာ်ကျဲးစၢးကဟုကယာ်ကစၢ်ခရံာ်ဖဲအတၢ်အိၣ်မူအကတီၢ်, ဒီးမၤလၤမၤကပီၤကစၢ်ခရံာ်ဖဲအသံဝံၤအလီၢ်ခံန့ၣ်လီၤ. အဝဲမ့ၢ်ပှၤတဂၤလၢပာ်ကဖၢအသးလၢအတၢ်ကူၣ်သ့ဒီးတၢ်သ့ၣ်ညါဒိၣ်ဘၣ်ဆၣ်, မ့ၢ်လၢအလိၣ်တၢ်အုၣ်က့ၤခီၣ်က့ၤအကစၢ်အဃိ ကစၢ်ခရံာ်န့ၣ် တုၤဃီၤဆူအအိၣ်န့ၣ်လီၤ. ပဝဲဒၣ်စ့ၢ်ကီး ပလိၣ်ကစၢ်ခရံာ်န့ၣ်လီၤ. တၢ်မၤလိတခါအံၤဂ့ၤဒိၣ်မး, စီၤနံၤကဒ့မုၣ်အိၣ်ဒီးတၢ်ကူၣ်ဘၣ်ကူၣ်သ့, တၢ်ထူးတၢ်တီၤ, တၢ်စိတၢ်ကမီၤ, ဘၣ်ဆၣ်သနာ်က့ အလိၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးအဲၣ်ဒိးသ့ၣ်ညါအါထီၣ်တၢ်အုၣ်က့ၤခီၣ်က့ၤအကျိၤအကျဲန့ၣ်လီၤ. လၢတၢ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ်တုၤဃီၤဆူအအိၣ်, ကစၢ်ယ့ၣ်ၡူးခရံာ်ဟံးန့ၢ်တၢ်ခွဲးတၢ်ယာ်ဘျီဒ်န့ၣ် မၤစၢၤအီၤလၢအတၢ်နၢ်ပၢၢ်အဖီခိၣ်န့ၣ်လီၤ. ပဝဲဒၣ်နၤယၤသ့ၣ်တဖၣ်စ့ၢ်ကီး ပလိၣ်ဘၣ်တၢ်ဝဲအံၤန့ၣ်လီၤ. လၢတၢ်န့ၣ်အဃိန့ၣ် တၢ်မၤလိဟ့ၣ်ပှၤတၢ်ဆိကမိၣ်ဖဲဖဲအံၤ စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဘၣ်မနုၤလၢပဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးလၢကလီၤဆူတၢ်ဖီၣ်ဃံးပှၤအပူၤ ခီဖျိပဆိကမိၣ်လၢပသ့ၣ်ညါလံတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီထဲတမံၤဝဲအံၤ မၤပူၤဖျဲးပှၤသ့န့ၣ်လဲၣ်. ပှၤလၢအအိၣ်ဒီးတၢ်သ့ၣ်ညါနၢ်ပၢၢ်ဒ်အံၤ သ့ၣ်ညါစ့ၢ်ကီးဒီးမူခိၣ်ကျိၤသၢဂၤအတၢ်ကစီၣ်သ့ၣ်တဖၣ်အံၤ အသးသမူလီၤမၢ်ကွံာ်ဝဲပှဲၤဂၤလဲၣ်. ပသ့ၣ်ညါလံာ်စီဆှံ, ပသ့ၣ်ညါတၢ်မ့ၢ်တၢ်တီ, တကတီၢ်ဃီန့ၣ် ပကဘၣ်စဲးဃုသ့ၣ်ညါအါထီၣ်တၢ်မ့ၢ်တၢ်တီ, ပကဘၣ်အိးထီၣ်ပသးလၢ ယွၤကမၤတၢ်လၢပသးပူၤ, ပကဘၣ်ဒိးပၢဆှၢသးလၢသးစီဆှံအတၢ်ပၢဆှၢထီဘိလီၤ. ပမ့ၢ်တမၤဒ်န့ၣ်ဘၣ်, ပမ့ၢ်ဆိကမိၣ်လၢပတၢ်သ့ၣ်ညါတခါအံၤန့ၣ် အကတၢၢ်လီၤ, အဂ့ၤကတၢၢ်လီၤ, ပတလိၣ်ဆီတလဲကွံာ်ပတၢ်အိၣ်မူဘၣ်န့ၣ်ဒီး ပသ့ၣ်ညါတၢ်ဖဲအံၤ ဒ်သိးဒီးပသ့ၣ်ညါ ကလူးသၢဂၤတၢ်ကစီၣ်သ့ၣ်တဖၣ်လၢအကါဒိၣ်ဝဲဒၣ်ပှၤမုၢ်နံၤဖိသ့ၣ်လီၤ, မ့ၢ်လီၤ. တၢ်အိၣ်မူအံၤန့ၣ် ဟးဂီၤဝဲဒၣ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပကဘၣ်ပလီၢ်သး ဒီးတူၢ်လိာ်သးစီဆှံတၢ်ပၢဆှၢထီဘိန့ၣ်လီၤ. ခဲအံၤ တုၤဃီၤဆူမုၢ်လွံၢ်နံၤတနံၤ, ဒီးမုၢ်လွံၢ်နံၤတနံၤအတၢ်မၤလိအခိၣ်တီန့ၣ် တၢ်ဖံးတၢ်မၤဆူပှၤထူးပှၤတီၤအအိၣ်, ပကမၤလိဘၣ်ဃးဝဲဒၣ်ဒီးပှၤထူးပှၤတီၤခံဂၤအဂ့ၢ်, တၢတဂၤအဂ့ၢ် ပကထံၣ်န့ၢ်အီၤဖဲမးသဲအခိၣ် 19 ဆၢဖိ 16 တုၤလၢ 22, မ့ၢ်ဝဲဒၣ်ပှၤသးစၢ်ထူးတီၤဖိတဂၤ အတၢ်ဟဲလၢကစၢ်ယ့ၣ်ၡူးခရံာ်အအိၣ်, ဒီးဟဲဃ့ဝဲဒၣ်ဒ်သိးဒီးအကန့ၢ်ဘၣ်တၢ်မူထူယိာ်အဂီၢ်ဒ်လဲၣ်န့ၣ်လီၤ. ဒီးပကထံၣ်န့ၢ်အီၤလၢမးသဲအခိၣ် 19 ဆၢဖိ 16 န့ၣ် တဲဝဲဒ်လဲၣ်န့ၣ်, ဒ်သိးယကအိၣ်ဒီးတၢ်မူအထူအယိာ်ဒီး ယဘၣ်မၤတၢ်ဂ့ၤမနုၤတမံၤလဲၣ်. တၢ်သံကွၢ်တဖျၢၣ်အံၤ ဖျါဝဲဒၣ်လၢသးစၢ်ထူးတီၤဖိတဂၤအံၤ တၢ်ဖံးတၢ်မၤန့ၣ် ဟ့ၣ်အီၤတၢ်အုၣ်က့ၤခီၣ်က့ၤ ဖျါဝဲဒ်န့ၣ်လီၤ. ဒီးဒ်ပမၤလိတ့ၢ်အသိး ဖဲအ့းဖ့းစူးခိၣ် 2 အပူၤန့ၣ် ပာ်ဖျါဝဲဒၣ်စ့ၢ်နီၤ, စီၤပီလူးပာ်ဖျါဝဲလၢ ပတုၤလၢတၢ်အုၣ်က့ၤခီၣ်က့ၤလၢယွၤဘျုးယွၤဖှိၣ်အဃိ, ပပာ်ကဖၢလၢသးတသ့ဘၣ်နီၤ, တမ့ၢ်လၢတၢ်မၤဘၣ်. လၢယွၤဘျုးယွၤဖှိၣ်အဃိ, ယွၤအတၢ်ဟ့ၣ်အဃိ ပန့ၢ်ဘၣ်ဝဲဒၣ်တၢ်မူထူယိာ်. ဒီးဖဲအံၤ သးစၢ်ထူးတီၤဖိတဂၤအံၤ ဟဲသံကွၢ်ဝဲကစၢ်ယ့ၣ်ၡူးခရံာ်ဒ်န့ၣ်ဒီး ကစၢ်ယ့ၣ်ၡူးခရံာ်က့ၤစံးဆၢအီၤဒ်လဲၣ်န့ၣ် ပကထံၣ်န့ၢ်အီၤဖဲ မးသဲအခိၣ် 19 ဆၢဖိ 17 န့ၣ်, ဘၣ်ဆၣ်ဒီး တၢ်မ့ၢ်မိၣ်လဲၤနုာ်ဘၣ်နသးဆူတၢ်မူအပူၤဒီး တိၢ်န့ၢ်ဖံးဃာ်တၢ်မၤလိာ်တဖၣ်န့ၣ်တက့ၢ်. ကစၢ်ယ့ၣ်ၡူးခရံာ်က့ၤစံးဆၢအီၤယိယိဖိလီၤ. တိၢ်န့ၢ်ဖံးဃာ်တၢ်မၤလိာ်တဖၣ်တက့ၢ်. တၢ်မၤလိာ်တဖၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးတဲဘၣ်ဃးဝဲဒၣ်ဒီးတၢ်မၤလိာ်အထံၣ်တဆံးကိးပူၤန့ၣ်, ပထံၣ်ဘၣ်လၢသးစၢ်ထူးတီၤဖိတဂၤန့ၣ် စံးဆၢဘၣ်ကစၢ်ယ့ၣ်ၡူးခရံာ်လၢ ယသးစၢ်လံၤလံၤန့ၣ် ယတိၢ်န့ၢ်ဖံးဃာ်ဝဲဂ့ၤဂ့ၤဂ့ၤဘၣ်ဘၣ်လီၤ. ကထံၣ်န့ၢ်ဖဲဆၢဖိ 20 န့ၣ်, တၢ်န့ၣ်တဖၣ်ခဲလၢာ် ယတိၢ်န့ၢ်လၢယဖိသၣ်ခွါထီၣ်လံၤလံၤန့ၣ်လီၤ. ယတလၢတပှဲၤဒံးဘၣ်လၢမနုၤတမံၤလဲၣ်. သးစၢ်ဖိတဂၤအံၤန့ၣ် ပာ်ကဖၢလၢသးသ့, confidence အိၣ်ဝဲလၢ အတိၢ်န့ၢ်ဖံးဃာ်ဝဲဒၣ် တၢ်မၤလိာ်သ့ၣ်တဖၣ်အံၤ ဖးယံာ်လံ, ခီပညီန့ၣ် အလၢပှဲၤလံ, ခီပညီန့ၣ် ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ တၢ်မူထူယိာ်သ့လံ, ဖျါဝဲဒ်န့ၣ်လီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်စံးဆၢက့ၤအီၤဒ်လဲၣ်န့ၣ် ပကထံၣ်န့ၢ်ဖဲဆၢဖိ 21 န့ၣ် အဝဲမးသဲအဆၢ 9 ဆၢ 21 တဲဒ်လဲၣ်န့ၣ်, နသးမ့ၢ်အိၣ်လၢနကလၢထီၣ်ပှဲၤထီၣ်ဒီး, လဲၤစၢ်လီၤကွံာ်နစုလီၢ်ခီၣ်ခိၣ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးနတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ဒီးဟဲပိာ်ယခံတက့ၢ်. ပထံၣ်ဘၣ်ဝဲကစၢ်ယ့ၣ်ၡူးခရံာ်စံးဆၢအီၤလၢ ဆါလီၤကွံာ်နတၢ်ဖိတၢ်လံၤ နစုလီၢ်ခီၣ်ခိၣ်, ဒီးဟ့ၣ်လီၤက့ၤလၢပှၤဖှီၣ်ဖိယာ်ဖိ, ဒီးပိာ်ယခံတက့ၢ်. တၢ်ဆၣ်ဖိတဂၤအံၤန့ၣ် အမဲာ်လီၤတပှၢ်, သူၣ်တမုာ်သးတမုာ်, ဃၣ်က့ၤသးဒီးက့ၤဝဲဆူလၢအဟံၣ်န့ၣ်လီၤ. အမ့ၢ်ဝဲဒၣ်ပှၤထူးပှၤတီၤအတၢ်ဖိတၢ်လံၤအိၣ်အါမး, ဒီးကစၢ်ယ့ၣ်ၡူးခရံာ်ကွဲဃီၤအီၤလၢမနုၤလဲၣ်, ပိာ်ယခံတက့ၢ်. ဖဲအံၤန့ၣ် ဘၣ်သ့ၣ်သ့ၣ်န့ၣ် အဝဲမ့ၢ်ဆါလီၤကွံာ်တၢ်ဖိတၢ်လံၤ, ဒီးဟ့ၣ်လီၤက့ၤပှၤဖှီၣ်ဖိယာ်ဖိ, ဒီးအဝဲမ့ၢ်ဟဲပိာ်ကစၢ်ယ့ၣ်ၡူးခရံာ်ခံန့ၣ်, အကမ့ၢ်ပှၤတဂၤလၢ ကကဲထီၣ်ဝဲကစၢ်ယ့ၣ်ၡူးခရံာ်အပျဲၢ်အဘီၣ်အကျါတဂၤစ့ၢ်ကီးလီၤ. ဘၣ်မနုၤလဲၣ်, ကစၢ်ယ့ၣ်ၡူးခရံာ်ကွဲမုာ်အီၤလၢပိာ်အခံတက့ၢ်န့ၣ်လီၤ. ဘၣ်ဆၣ်သနာ်က့ ခီဖျိလၢအတၢ်ထူးတၢ်တီၤအဃိသတးဒီး အဲၣ်ဝဲ ဒီးပာ်တ့ၢ်ဝဲတကဲဘၣ်အဃိသတးဒီး အဝဲဃၣ်က့ၤသးဒီးက့ၤဝဲဆူအဟံၣ်လၢတၢ်သူၣ်တမုာ်သးတမုာ်အပူၤန့ၣ်လီၤ. ဒီးကစၢ်ယ့ၣ်ၡူးခရံာ်စံးဝဲဒ်လဲၣ်န့ၣ်, ဖဲမးသဲအဆၢ 19 ဆၢဖိ 24 န့ၣ်, မၤကဒီးတစု ယစံးဘၣ်တဲဘၣ်သုလၢ ကီၤလၤအူးဝၣ်ဖျိထးအမဲာ်ခံ, ညီန့ၢ်ပှၤအထူးအတီၤ လဲၤနုာ်ဆူယွၤအဘီအမုၢ်တက့ၢ်လီၤ. ပမ့ၢ်ဘၣ်ကွၢ်ဖဲအံၤ, ကီဝဲဒိၣ်မးလၢပှၤထူးပှၤတီၤသ့ၣ်တဖၣ်အဂီၢ်လီၤ. တမ့ၢ်လၢကစၢ်ယ့ၣ်ၡူးခရံာ်တအဲၣ်ဒိးစံးဘၣ်သးလၢပှၤထူးပှၤတီၤသ့ၣ်တဖၣ်န့ၣ်မနုၤလဲၣ်, တတုၤလၢတၢ်အုၣ်က့ၤခီၣ်က့ၤနီတဂၤဘၣ်န့ၣ်, တမ့ၢ်အဲၣ်ဒိးစံးဝဲဒ်န့ၣ်ဘၣ်. အဲၣ်ဒိးစံးဘၣ်သးလၢ ပှၤထူးပှၤတီၤသ့ၣ်တဖၣ်အံၤန့ၣ်, အကျိၣ်ဖိစ့ဖိလၢအိၣ်ဒီးအီၤသ့ၣ်တဖၣ်အံၤန့ၣ်, တဝဲသ့ၣ်သူဝဲမ့ၢ်သ့, မ့ၢ်ဟ့ၣ်လီၤသးကညီၤမၤစၢၤပှၤဂၤန့ၣ်, မနုၤလဲၣ်, တဝဲသ့ၣ်ပာ်တီၢ်ဝဲသ့မ့ၢ်ဧါ, ပိာ်ကစၢ်ယ့ၣ်ၡူးခရံာ်ခံ, ဒီးကတုၤလၢမူခိၣ်ဘီမုၢ်လီၤ. ဒီးတဝဲသ့ၣ်မ့ၢ်ပာ်ဝဲဒၣ်အတၢ်ထူးတၢ်တီၤအတၢ်စုလီၢ်ခီၣ်ခိၣ်ဒ်သိးကစၢ်ယွၤတဂၤအသိးဒီး, ဘၣ်သ့ၣ်သ့ၣ်န့ၣ်, တဝဲသ့ၣ်န့ၣ် ကလဲၤဆူမူခိၣ်ဘီမုၢ်န့ၣ်လဲၤဝဲတကဲဘၣ်. အတဝဲသ့ၣ်ကအိၣ်တ့ၢ်ဒီးအတၢ်ထူးတၢ်တီၤအစုလီၢ်ခီၣ်ခိၣ်သ့ၣ်တဖၣ်လၢ ဟီၣ်ခိၣ်တဘ့ၣ်အပူၤန့ၣ်လီၤ. အဃိ တမံၤဂ့ၤတမံၤဂ့ၤ, ပှၤထူးပှၤတီၤမ့ၢ်ဂ့ၤ, ပှၤဖှီၣ်ဖိယာ်ဖိမ့ၢ်ဂ့ၤ, မုၢ်တနံၤကတုၤလီၤ, ကတုၤလၢတၢ်သွၣ်ခိၣ်ပူၤကိးဂၤဒဲး, တဟါန့ၣ် ပစံၣ်တပူၤနီတဂၤဘၣ်, ပကသံကိးဂၤဒဲးလီၤ လၢတၢ်သွၣ်ခိၣ်ပူၤလီၤ. ဘၣ်ဆၣ်သနာ်က့ဒီး ပအိၣ်ဒီးတၢ်မုၢ်လၢ် လၢကစၢ်ယ့ၣ်ၡူးခရံာ်ပူၤ, ပတၢ်နာ်မ့ၢ်အိၣ်ဒီးကစၢ်ယ့ၣ်ၡူးခရံာ်ဟီဒ်န့ၣ် ပမ့ၢ်သံဘၣ်ဆၣ်ဒီးပကမူလီၤ. ယိၤဟၣ်အဆၢ 11 ဆၢဖိ 25 န့ၣ် တဲဝဲဒ်လဲၣ်န့ၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. သ့ၣ်ညါလၢပှၤထူးပှၤတီၤသ့ၣ်တဖၣ် မ့ၢ်ဂ့ၤ ပှၤဖှီၣ်ဖိယာ်ဖိမ့ၢ်ဂ့ၤ, တၢ်နာ်မ့ၢ်အိၣ်ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်သံလၢဟီၣ်ခိၣ်တဘ့ၣ်ဘၣ်ဆၣ်သနာ်က့ ပကမူထီၣ်လီၤ. ဒီးမုၢ်တနံၤဖဲကစၢ်ယ့ၣ်ၡူးခရံာ်အတၢ်ဟ့ၣ်လီၤခံဘျီတဘျီန့ၣ် ပကသဂၢၢ်ဘၣ်လၢတၢ်သူၣ်ပူၤသးညီအပူၤန့ၣ်လီၤ. ဒီးပကကွၢ်ဃီၤက့ၤပူလၢခံဖျၢၣ်တဖျၢၣ် ပှၤထူးပှၤတီၤခံဂၤတဂၤ လၢအမ့ၢ်ဝဲဒၣ်စီၤစၤဃဲ, မ့ၢ်ဝဲဒၣ်ပှၤထၢဃ့သွဲခိၣ်တဂၤ, မ့ၢ်ဝဲဒၣ်ပှၤထူးပှၤတီၤစ့ၢ်ကီးလီၤ. ဒီးပမ့ၢ်ဘၣ်ကွၢ်က့ၤန့ၣ် မ့ၢ်ပှၤတဂၤလၢတၢ်သူအသးလၢကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပကထံၣ်န့ၢ်အီၤဖဲ လူၤကၣ်ခိၣ် 19 ဆၢဖိ 1 တ 10 န့ၣ်, အဝဲန့ၣ်မ့ၢ်ချုးက့ၤဖးဝဲဖဲန့ၣ်, အဝဲဘၣ်ဃးဝဲဒၣ်စီၤစၤဃဲတဂၤအဂ့ၢ်လီၤ. နၢ်ဟူဘၣ်ဝဲလၢကစၢ်ယ့ၣ်ၡူးခရံာ်ဟဲလီၤလၢအသဝီပူၤန့ၣ်, အဝဲသူၣ်ခုသးခုနီၤ, မိၣ်သးထံၣ်ဘၣ်သးကစၢ်ယ့ၣ်ၡူးခရံာ်ဒီးသူၣ်ပိၢ်သးဝး, ဒီးပမ့ၢ်ဘၣ်ကွၢ်န့ၣ် အမ့ၢ်ပှၤတဂၤလၢအနီၢ်ဖုၣ်ဒီးပှၤကွၢ်တလီၤအီၤ, ကလဲၤလၢပှၤကျါဂီၢ်န့ၣ်နီၤ တၢ်တံာ်တာ်ဖးဒိၣ်ညါ, ခီဖျိလၢအနီၢ်ဖုၣ်အဃိသတးဒီးန့ၣ် မ့ၢ်နီၤ လဲၤဝဲတပၢၢ်ဘၣ်အဃိသတးန့ၣ် လၢအဂီၢ်န့ၣ် ကီခဲဝဲဒိၣ်မး, ဘၣ်ဆၣ်သနာ်က့န့ၣ် အသးတဆံးဘၣ်. အဝဲမၤဝဲဒ်လဲၣ်, အလဲၤခိးတရီးကစၢ်ယ့ၣ်ၡူးခရံာ်ခိၣ်ဒီးထီၣ်ဝဲလၢသ့ၣ်ခံလိၤ, ဒီးအိၣ်ခူသူၣ်ဝဲဃဲလၢသ့ၣ်ခံန့ၣ်နီၤ, ဒီးကွၢ်စူၣ်ဝဲဒၣ်ကစၢ်ယ့ၣ်ၡူးခရံာ်ဟဲလီၤဝဲကယီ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 ဒီး ထံၣ်ကၠိဝဲကစၢ်ယ့ၣ်ၡူးခရံာ်ဟဲလီၤဝဲကယီကယီကယီဒီးတုၤလီၤလၢသ့ၣ်ခီၣ်ထံး ဒီးအဝဲထံၣ်ဘၣ်ကစၢ်ယ့ၣ်ၡူးခရံာ်, ဒီးအဝဲသူၣ်တနီၤသးတနီၤစ့ၢ်နီၤ, ပမ့ၢ်ဘၣ်ကွၢ်န့ၣ် ကစၢ်ယ့ၣ်ၡူးခရံာ်ဟဲအိၣ်ပတုာ်ဝဲသ့ၣ်ခီၣ်ထံးနီၤ. ဒီးတစုခီန့ၣ် ပထံၣ်ဘၣ်လၢလံာ်စီဆှံပာ်ဖျါလၢကစၢ်ယ့ၣ်ၡူးခရံာ်ကွၢ်တၢ်လၢသ့ၣ်ခံလီၤ. ကိးလီၤဝဲ စီၤစၤဃဲနီၤ, ဟဲက့ၤလီၤ ဟဲက့ၤလီၤနီၤ, တဲဝဲဒ်လဲၣ်, တဟါညါယကလဲၤအီၣ်တၢ်လၢနၤလၢနဟံၣ်လီၤ. နီၤ, ပမ့ၢ်ဘၣ်ကွၢ်စီၤစၤဃဲတဂၤအံၤန့ၣ် အတၢ်သူၣ်ခုသးခုနီၤ, တၢ်သူၣ်မံသးမုာ်ဒိၣ်ထဲအံၤလၢတၢ်အိၣ်မူပူၤန့ၣ် တအိၣ်လၢၤနီတဘျီဘၣ်. ဘၣ်မနုၤလဲၣ်, ကစၢ်ယ့ၣ်ၡူးခရံာ်န့ၣ် အတလဲၤသဒၣ်ကွံာ်အီၤဘၣ်နီၤ. ကစၢ်ယ့ၣ်ၡူးခရံာ်တဂၤလၢ အမုၢ်လၢ်ထံၣ်ဝဲ ဒီးအမုၢ်လၢ် တၢ်သူၣ်အိၣ်သးလၢကစၢ်ယ့ၣ်ၡူးခရံာ်တဂၤ, အဲၣ်ဒိးနၢ်ဟူဘၣ်ဝဲကစၢ်ယ့ၣ်ၡူးခရံာ်အကလုၢ်ကထါ, အတၢ်သိၣ်တၢ်သီသ့ၣ်တဖၣ်, တၢ်မူခိၣ်ဘီမုၢ်အဂ့ၢ်အကျိၤသ့ၣ်တဖၣ်အံၤန့ၣ် ကစၢ်ယ့ၣ်ၡူးခရံာ်တဲဒ် ယကလဲၤလၢနဟံၣ်န့ၣ် ကလဲၤအီၣ်တၢ်ဒီးနၤလီၤ. အဝဲက့ၤအိၣ်လၢဟံၣ်ချ့ချ့လီၤ. ဒီးပထံၣ်ဘၣ်ဝဲလၢစီၤစၤဃဲးန့ၣ် ကတဲာ်ကတီၤတၢ်တၢ်အီၣ်ဒီး အီၣ်သကိးအီသကိးဒီးကစၢ်ယ့ၣ်ၡူးခရံာ်န့ၣ် အဝဲသူၣ်ဖှံသးညီသူၣ်ခုသးခုလၢဟံၣ်ဖိဃီဖိ, အဝဲသ့ၣ်ညါဘၣ်လၢအတၢ်ဒဲးဘးပျၢ် ဒီးတစုခီန့ၣ် ကစၢ်ယ့ၣ်ၡူးခရံာ်မးန့ၣ် တတဲတၢ်နီတမံၤဘၣ်န့ၣ် အဝဲတဲကစၢ်ယ့ၣ်ၡူးခရံာ်လၢမနုၤလဲၣ်, ကယဲၢ်ယတၢ်ဖိတၢ်လံၤ တၢ်အဝဲယတၢ်ထူးတၢ်တီၤအိၣ်ဒီးယၤတဝးန့ၣ် ယကဟ့ၣ်လီၤက့ၤလၢပှၤဖှီၣ်ဖိယာ်ဖိ, ယကမၤစၢၤယပှၤလၢ ဘၣ်ကီဘၣ်ခဲသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်စ့ၢ်ကီး ယမ့ၢ်ထၢတ့ၢ်ယၤ တၢ်ခိတၢ်သွဲ ခံစးသၢစးလံဒီပုၢ်ဝဲၢ်အဖီခိၣ်န့ၣ်မနုၤလဲၣ်, ယကဟ့ၣ်လီၤက့ၤအီၤ, ယကမၤမုာ် ယကမၤဘၣ်က့ၤယသး ဒီးယဒီပုၢ်ဝဲၢ်သ့ၣ်တဖၣ်အဖီခိၣ်လီၤ. ကစၢ်ယ့ၣ်ၡူးခရံာ်ထံၣ်လီၤဝဲစီၤစၤဃဲအသး ဘၣ်သူၣ်အိၣ်သးမုာ်ဒိၣ်မး, ဒီးပမ့ၢ်က့ၤထိၣ်တြီၤက့ၤ ပှၤထူးပှၤတီၤသးစၢ်တဂၤလၢထံၣ်ဒီးကစၢ်ယ့ၣ်ၡူးခရံာ်တဂၤအံၤန့ၣ် ကစၢ်ယ့ၣ်ၡူးခရံာ်ထံၣ်စိဃီၤဝဲအသး တၢ်လၢအတၢ်ပာ်ကဖၢလၢအသး, တၢ်လၢအတၢ်လၢအမၤန့ၢ်သ့ၣ်တဖၣ်, ဒီးဟဲတဲကစၢ်ယ့ၣ်ၡူးခရံာ်လၢတၢ်လၢတလၢတပှဲၤဒီးမ့ၢ်အိၣ်ဒ်လဲၣ်နီၤ, ယကြၢးယဘၣ်ဒီးတၢ်မူထူယိာ်လီၤန့ၣ် ကစၢ်ယ့ၣ်ၡူးခရံာ်ထံၣ်ဆိဃီၤဝဲလၢအသးန့ၣ် အဝဲပာ်ခူသူၣ်ဝဲတၢ်တခါလၢမနုၤလဲၣ်, အတၢ်ထူးတၢ်တီၤ အတၢ်စုလီၢ်ခီၣ်ခိၣ်ဒီးမနုၤလဲၣ်, ဟ့ၣ်ပှၤဂၤတကဲဘၣ်. ဒီးပာ်ဝဲဒ်သိးကစၢ်တဂၤနီၤ, ပာ်ဝဲ ဒီးဘါထီၣ်ဝဲဒၣ်တၢ်ထူးတၢ်တီၤ တၢ်စုလီၢ်ခီၣ်ခိၣ်ဒိၣ်န့ၢ်ဒံးဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်ထံၣ်ဆိဃီၤဝဲဒၣ်ဒီး ကစၢ်ယ့ၣ်ၡူးခရံာ်တဲအီၤလၢတၢ်ဂ့ၢ်ဝဲလၢအကမၤဘၣ်လီၤက့ၤသးအဂီၢ်လီၤ. ဘၣ်ဆၣ်သနာ်က့ သးစၢ်ထူးတီၤဖိတဂၤအံၤ အဲၣ်ဘၣ်ဝဲဒၣ်အတၢ်စုလီၢ်ခီၣ်ခိၣ် အါအါကလဲာ်အဃိသတး အဝဲပာ်တီၢ်က့ၤဝဲဒၣ်အတၢ်မူထူယိာ် ဒီးတၢ်ပိာ်ကစၢ်ယ့ၣ်ၡူးခရံာ်အခံန့ၣ်လီၤ. လီၤသးအုးဒိၣ်မးလီၤ ဒီပုၢ်ဝဲၢ်သ့ၣ်ဧၢ, ဒီးလီၤသးခုဒိၣ်မးစ့ၢ်ကီးလၢပထံၣ်ဘၣ်လၢစီၤစၤဃဲတဂၤအံၤ မ့ၢ်ပှၤထူးပှၤတီၤတဂၤ အိၣ်အသးလၢပီၢ်ယၢ်လီၤက့ၤသး ဖဲအဒိးန့ၢ်ဘၣ်ဝဲတၢ်ပျၢ်တၢ်ဒဲးဘး, ဖဲအဒိးန့ၢ်ဘၣ်တၢ်သူၣ်ခုသးခု ဒီးနၢ်ဟူဘၣ်လၢကစၢ်ယ့ၣ်ၡူးခရံာ် ဟဲအီၣ်တၢ်ဒီးအီၤ ဟ့ၣ်အီၤလၢဘီမုၢ်အတၢ်သးခုကစီၣ်ဝဲဒီး လၢအကစၢ်ဒၣ်ဝဲသးဒၣ်ဝဲန့ၣ် ဘှီဘၣ်လီၤက့ၤအသး ဒီးဟ့ၣ်လီၤက့ၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်ဆူအဖှီၣ်ဖိယာ်ဖိ ဒီးက့ၤမၤဘၣ်လီၤဖိးဒ့လီၤက့ၤသးအဒီပုၢ်ဝဲၢ်လၢအဝဲထၢဝဲဒၣ် တၢ်ခိသွဲအါအါဂီၢ်ဂီၢ်လၢအဒီပုၢ်ဝဲၢ်ဖီခိၣ် အဝဲက့ၤဟ့ၣ်လီၤက့ၤဝဲဒၣ် ဒီးလီၤသးမုာ်ဒိၣ်မးလၢ စီၤစၤဃဲတဂၤအံၤ တူၢ်လိာ်ဘၣ်ကစၢ်ယ့ၣ်ၡူးခရံာ်အသးခုဒီး ပထံၣ်ဘၣ်လၢပူခံဖျၢၣ်အံၤန့ၣ် လီၤဆီဒိၣ်မးန့ၣ်လီၤ. ဒ်န့ၣ်အသိးလီၤ ဒီပုၢ်ဝဲၢ်သ့ၣ်ဧၢ, ပဝဲဒၣ်နၤယၤပှၤ ဒ်ပမ့ၢ်ဝဲပှၤခရံာ်ဖိအသိးန့ၣ် ပအိၣ်ဒီးပတၢ်ထူးတၢ်တီၤ မ့ၢ်ဝဲဒၣ်တၢ်မ့ၢ်တၢ်တီတခါအံၤ, ဘၣ်ဆၣ်သနာ်က့န့ၣ် ပတၢ်ထူးတၢ်တီၤတခါအံၤ ပမ့ၢ်တအဲၣ်ဒိးဟ့ၣ်နီၤလီၤခီလီၤဆူပှၤဂၤဘၣ်န့ၣ် ကကဲဘျုးလၢပဂီၢ်ဒ်လဲၣ်. ပသ့ၣ်ညါပအိၣ်ဘှံးန့ၣ် ဘၣ်တိၢ်န့ၢ်ယွၤတၢ်မၤလိာ်န့ၣ် လီၤတံၢ်လီၤဆဲးလီၤ. ဒီးပမ့ၢ်တဟ့ၣ်နီၤလီၤခီလီၤဆူပှၤဂၤဘၣ်န့ၣ် အကဲဘျုးလၢပဂီၢ်ဒ်လဲၣ်. မုၢ်လွံၢ်နံၤတၢ်မၤလိတဘျီညါအံၤန့ၣ် အဲၣ်ဒိးတဲဝဲသးလၢ ပှၤထူးပှၤတီၤဒၣ်လဲာ်နာ်က့န့ၣ် လိၣ်ဘၣ်ဝဲဒၣ်တၢ်သူၣ်မံသးမုာ် သးဝံၤအသး တၢ်သူအသးလၢနီၢ်သးခီစ့ၢ်ကီးလီၤ. အဃိသတးဒီးန့ၣ် ပဝဲဒၣ်နၤယၤပှၤ ပကဘၣ်လဲၤဟ့ၣ်လီၤနီၤလီၤခီလီၤဝဲဒၣ် ယွၤတၢ်သးခုကစီၣ်ခါဆူ ပှၤထူးပှၤတီၤအအိၣ်န့ၣ်စ့ၢ်ကီးလီၤ. မးသဲ 16 ဆၢဖိ 26 န့ၣ်တဲဝဲဒ်လဲၣ်န့ၣ်, အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါ, ဒီးမ့ၢ်မၤဟါမၢ်ကွံာ်အသးဒီး, မ့ၢ်အန့ၢ်အဘျုးမနုၤလဲၣ်. မ့တမ့ၢ်ဘၣ်ဒီး, ပှၤကညီကဟ့ၣ်အပှ့ၤလၢအသးအဂီၢ်လၢမနုၤတမံၤလဲၣ်. နန့ၢ်ဘၣ်ဟီၣ်ခိၣ်ဒီတဘ့ၣ်ညါ, နမ့ၢ်တတူၢ်လိာ်ခရံာ်လၢနတၢ်အိၣ်မူပူၤ အကဲဘျုးမနုၤလဲၣ်လၢနဂီၢ်. တၢ်ထူးတၢ်တီၤလၢအိၣ်ဒီးနၤတခါအံၤန့ၣ် ပှ့ၤက့ၤနသးသမူသ့စ့ၢ်ကီးဧါ. တၢ်သံကွၢ်အိၣ်ဝဲဒၣ်လၢနၤယၤပှၤအဂီၢ်လီၤ. ဒီပုၢ်ဝဲၢ်သ့ၣ်ဧၢ, မ်ပကလီၤဂာ်ဒ်သိးစီၤစၤဃဲ, တၢ်ထူးတၢ်တီၤလၢအိၣ်ဒီးပှၤမ့ၢ်ဝဲဒၣ် ပကျိၣ်ပစ့ဖိမ့ၢ်ဂ့ၤ, ပတၢ်စုလီၢ်ခီၣ်ခိၣ်မ့ၢ်ဂ့ၤ, ပမၤစၢၤပှၤဂၤသ့, ဒီးပတၢ်ထူးတၢ်တီၤလၢအိၣ်ဒီးပှၤလၢမ့ၢ်ဝဲဒၣ် ခရံာ်ဘီမုၢ်အတၢ်သးခုကစီၣ် အိၣ်ဒီးပှၤတခါအံၤစ့ၢ်ကီး, ဒီးခရံာ်အတၢ်သးခုကစီၣ်လၢအတၢ်သံလၢပဂီၢ်, ဒီးပှ့ၤက့ၤပှၤတခါအံၤ အိၣ်ဒီးပှၤတခါအံၤစ့ၢ်ကီး, ပမ့ၢ်တဟ့ၣ်လီၤနီၤလီၤပှၤညီဘၣ်န့ၣ် ကကဲဘျုးမနုၤလဲၣ်. မ်ပကဟ့ၣ်လီၤနီၤလီၤခီလီၤဆူပဒီပုၢ်ဝဲၢ်သ့ၣ်တဖၣ်လၢတၢ်သူအသးသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤကဆိၣ်ဂ့ၤပဝဲဒၣ် နၤယၤကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပကလဲၤကဒီးလၢမုၢ်ယဲၢ်နံၤတၢ်မၤလိ, တနွံညါမုၢ်ယဲၢ်နံၤတၢ်မၤလိအခိၣ်တီမ့ၢ်ဝဲဒၣ် တၢ်ဖံးတၢ်မၤလၢပှၤစိဒိၣ်ကမီၤဒိၣ်အအိၣ်. ဖဲဖဲအံၤတၢ်မၤလိစးထီၣ်ဝဲဒၣ်လၢ အဒုးသ့ၣ်ညါပှၤလၢပကစၢ်ယ့ၣ်ၡူးခရံာ်မ့ၢ်ကစၢ်တဂၤလၢအသ့ၣ်ညါစ့ၢ်ကီးလၢကမၤတံၤမၤသကိးဒီးပှၤစိဒိၣ်ကမီၤဒိၣ်သ့ၣ်တဖၣ်အအိၣ်, ဒီးပထံၣ်ဘၣ်ဝဲဒၣ်လၢ ဖဲကစၢ်ယ့ၣ်ၡူးခရံာ်အိၣ်မူလၢဟီၣ်ခိၣ်အံၤအခါ ပှၤစိဒိၣ်ကမီၤဒိၣ်အါဂၤလၢဟဲဆူအအိၣ်, ဒီးတကတီၢ်ဃီပသ့ၣ်ညါစ့ၢ်ကီးလၢ ပှၤစိဒိၣ်ကမီၤဒိၣ်အါဂၤလၢအသးဟ့စ့ၢ်ကီးကစၢ်ယ့ၣ်ၡူးခရံာ်လီၤ. မ့မ့ၢ် ပှၤစိဒိၣ်ကမီၤဒိၣ်ဒီးပှၤထူးပှၤတီၤလၢအဟဲလၢကစၢ်ယ့ၣ်ၡူးခရံာ်အအိၣ်သ့ၣ်တဖၣ် အဝဲသ့ၣ်သ့ၣ်ညါဝဲဒၣ် ဒီးအဝဲသ့ၣ်ပလၢၢ်ဘၣ်ကစၢ်ယ့ၣ်ၡူးခရံာ်တၢ်အဲၣ် ဒီးအဝဲသ့ၣ်သ့ၣ်ညါဝဲဒၣ်လၢကစၢ်ယ့ၣ်ၡူးခရံာ်အတၢ်ကဟုကယာ်အီၤ ကစၢ်ယ့ၣ်ၡူးခရံာ်ခဲအဝဲသ့ၣ်အဃိန့ၣ် အဝဲဟဲဆူကစၢ်ယ့ၣ်ၡူးခရံာ်အအိၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢအဝဲသ့ၣ်ကဟဲလၢကစၢ်ယ့ၣ်ၡူးခရံာ်အအိၣ်န့ၣ် အဝဲသ့ၣ်တဟဲဝဲတဘျီဃီဘၣ်. အဝဲသ့ၣ်အိၣ်ခိးဝဲတုၤလၢကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်လၢ ကစၢ်ယ့ၣ်ၡူးခရံာ်မ့ၢ်ယွၤအဖိခွါမးဒီးအဝဲသ့ၣ်ဟဲဝဲန့ၣ်လီၤ. ဒီးပထံၣ်ဘၣ်ဖဲအံၤ ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲအိးထီၣ်ဝဲကျဲလၢ ပှၤစိဒိၣ်ကမီၤဒိၣ်သ့ၣ်တဖၣ်ကဟဲဆူအအိၣ် ပှၤထူးပှၤတီၤသ့ၣ်တဖၣ်ကဟဲဆူအအိၣ်စ့ၢ်ကီးလီၤ. ဖဲဖဲအံၤတၢ်ဂ့ၢ်လၢ ပှၤထူးပှၤတီၤ ဒီးပှၤစိဒိၣ်ကမီၤဒိၣ်အတၢ်ဂ့ၢ်တခါ ပထံၣ်ဘၣ်စ့ၢ်ကီးလၢကဲထီၣ်သးဒီးစီၤနံၤကဒ့မူးဒီးစီၤယိၤသး လၢအရံၤမးသဲ ပှၤခံဂၤအံၤစ့ၢ်ကီးလီၤ. ပမ့ၢ်ကွၢ်ဖဲဖဲ မးသဲအဆၢဒိၣ် 27 အဆၢဖိ 57 တုၤလၢ 60 န့ၣ် ပကထံၣ်ဘၣ်ဝဲဒၣ်လၢစီၤယိၤသး လၢအရံၤမးသဲတဂၤအံၤ လၢခံကတၢၢ်န့ၣ် အဝဲ လဲၤဃ့က့ၤကစၢ်ယ့ၣ်ၡူးခရံာ်အစိၣ်လၢစီၤပံလးအအိၣ်, ဒ်သိးအဝဲပခူၣ်လီၤက့ၤကစၢ်ယ့ၣ်ၡူးခရံာ်လၢအတၢ်သွၣ်ခိၣ်, ဟ့ၣ်လီၤက့ၤဝဲအတၢ်သွၣ်ခိၣ်လၢကစၢ်ယ့ၣ်ၡူးခရံာ်အအိၣ်. အဃိန့ၣ် ပထံၣ်ဘၣ်ဝဲဒၣ်လၢ ပှၤထူးပှၤတီၤ အဝဲပှၤစိဒိၣ်ကမီၤဒိၣ် လၢမ့ၢ်ဒၣ်စီၤယိၤသးတဂၤအံၤ, ပထံၣ်ဘၣ်ဝဲဒၣ်လၢ ပတသ့ၣ်ညါအဂ့ၢ်အကျိၤအအိၣ်ဖဲဖဲလဲၣ်ဖဲလဲၣ် ပတသ့ၣ်ညါဘၣ်. နာ်က့သတူၢ်ကလာ်န့ၣ် အဝဲဖျါထီၣ်ဝဲဒၣ်လၢလံာ်စီဆှံပူၤဒီး အဝဲမၤလၢပှဲၤက့ၤဝံအကလုၢ်ကထါ ဒ်လံာ်စီဆှံ ဝဲ ဒ်တၢ်တဲပာ်အိၣ်ဝဲအသိးန့ၣ် အဝဲမၤလၢပှဲၤဝံကလုၢ်ကထါ. အဃိန့ၣ် ယွၤမၤဝံၤက့ၤဝဲဒၣ် အဝဲ အတၢ်ဖံးတၢ်မၤခီဖျိစ့ၢ်ကီးဝဲဒၣ်လၢ ပှၤထူးပှၤတီၤ ပှၤစိဒိၣ်ကမီၤဒိၣ်သ့ၣ်တဖၣ်အိၣ်စ့ၢ်ကီးလီၤ. ဒီးတကတီၢ်ဃီန့ၣ် ပမ့ၢ်ကွၢ်ကဒါက့ၤလၢလူၤကၣ်အဆၢဒိၣ် 23 အဆၢဖိ 50 န့ၣ် ပကထံၣ်ဘၣ်ဝဲဒၣ်လၢ စီၤယိၤသးလၢအရံၤမးသဲတဂၤအံၤ မ့ၢ်စ့ၢ်ကီးပှၤတဂၤလၢခိးကွၢ်လၢ်ဝဲဒၣ် ကစၢ်ယွၤအဘီအမုၢ်အကျဲစ့ၢ်ကီးလီၤ. အဃိန့ၣ် ကဲထီၣ်တၢ်မၤလိလၢပဝဲအဂီၢ်စ့ၢ်ကီးလီၤ. ပသ့ၣ်ညါဝဲဒၣ်လၢ ပှၤထူးပှၤတီၤသ့ၣ်တဖၣ်အါဂၤစ့ၢ်ကီး ဒီးပှၤစိဒိၣ်ကမီၤဒိၣ်အါဂၤစ့ၢ်ကီး လိၣ်ဘၣ်ဝဲစ့ၢ်ကီး ကစၢ်ခရံာ်အတၢ်အဲၣ် လိၣ်ဘၣ်စ့ၢ်ကီးဝဲဒၣ် ကစၢ်ခရံာ်တၢ်အုၣ်က့ၤခီၣ်က့ၤစ့ၢ်ကီးလီၤ. ပထံၣ်ဘၣ်လၢကစၢ်ယွၤသူတ့ၢ်ဝဲဒၣ် ပှၤစိဒိၣ်ကမီၤဒိၣ် ပှၤထူးပှၤတီၤသ့ၣ်တဖၣ်လၢလံာ်စီဆှံပူၤ, ဒီးပသ့ၣ်ညါစ့ၢ်ကီးဝဲဒၣ်လၢ ကစၢ်ယွၤကသူဒံးအဝဲသ့ၣ်လၢ ကဘၣ်မၤဝံၤက့ၤ ကစၢ်ယွၤအဘီအမုၢ်တၢ်ဖံးတၢ်မၤစ့ၢ်ကီးလီၤ. အဃိန့ၣ် ကဲထီၣ်က့ၤစ့ၢ်ကီးဝဲဒၣ်နၤယၤပမူဒါလၢ ပကဘၣ်မၤစ့ၢ်ကီး ခရံာ်တၢ်သးခုကစီၣ်အံၤဆူ ပှၤထူးပှၤတီၤ ပှၤစိဒိၣ်ကမီၤဒိၣ်အအိၣ်စ့ၢ်ကီးလီၤ. ပမ့ၢ်ကွၢ်ကဒါဖဲန့ၣ် ပကထံၣ်ဝဲဒၣ်လၢ တၢ်ကီတခါလၢပကဆဲးကျိးလိာ်သးဒီး ပှၤထူးပှၤတီၤ ပှၤစိဒိၣ်ကမီၤဒိၣ် ပကလဲၤရ့လိာ်သးဒီးအဝဲသ့ၣ်အိၣ်န့ၣ်ဖးကွီညါ. ပမ့ၢ်ကွၢ်လံာ်စီဆှံပူၤ ကစၢ်ယ့ၣ်ၡူးခရံာ်အမၤဝဲဒ်လဲၣ်. ကစၢ်ယ့ၣ်ၡူးခရံာ် ဖဲဖဲအံၤတၢ်မၤလိအဲၣ်ဒိးဟ့ၣ်ဂံၢ်ဘါပှၤလၢ တမ့ၢ်လၢပကဘၣ်ဃုသ့ၣ်ညါအဝဲသ့ၣ်အဂ့ၢ်အကျိၤ ပကဘၣ်လဲၤလၢအဝဲသ့ၣ်အိၣ်တမ့ၢ်ဘၣ်နီၤ. ပကဘၣ်မၤဒ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်မၤဝဲဒ်လဲၣ်. ကစၢ်ယ့ၣ်ၡူးခရံာ်အိးထီၣ်ကျဲဒ်သိးအဝဲသ့ၣ်ကဟဲလၢကစၢ်ယ့ၣ်ၡူးခရံာ်အအိၣ်, ဒီးကစၢ်ယ့ၣ်ၡူးခရံာ် တူၢ်လိာ်ခီၣ်ဆၢအဝဲသ့ၣ်လၢ ပှၤထူးပှၤတီၤမ့ၢ်ဂ့ၤ ပှၤစိဒိၣ်ကမီၤဒိၣ်မး ကဟဲဆူကစၢ်ယ့ၣ်ၡူးခရံာ်အအိၣ်ဒီး ကစၢ်ယ့ၣ်ၡူးခရံာ်တဲလီၤဝဲတၢ်သးခုကစီၣ်ဖဲန့ၣ်. ဒ်န့ၣ်အသိးစ့ၢ်ကီးလၢပဝဲစ့ၢ်ကီး ပဘၣ်ပျဲဝဲဒၣ် ပှၤသ့ၣ်တဖၣ်န့ၣ် ကဟဲဆူပအိၣ်, ဒီးပကဘၣ်သလၣ်လီၤဝဲဒၣ်ခရံာ်တၢ်သးခုကစီၣ်န့ၣ်လီၤ. ဒီးဖဲဖဲအံၤ ပမုၢ်လၢ်စ့ၢ်ကီးဝဲဒၣ်လၢပတၢ်ထုကဖၣ်ပူၤမ့ၢ်ဂ့ၤ ပကသ့ၣ်နီၣ်ထီၣ်အဝဲသ့ၣ် ပှၤသ့ၣ်တဖၣ်လၢအမ့ၢ်ဝဲဒၣ်ပှၤစိဒိၣ်ကမီၤဒိၣ်သ့ၣ်တဖၣ် ပှၤထူးပှၤတီၤသ့ၣ်တဖၣ်စ့ၢ်ကီးလၢပတၢ်ထုကဖၣ်ပူၤလီၤ. ဖဲဖဲအံၤတၢ်မၤလိဟ့ၣ်ဂံၢ်ဘါပှၤလၢပကသ့ၣ်နီၣ်ထီၣ်ဝဲဒၣ် ပှၤထူးပှၤတီၤ ဒီးပှၤစိဒိၣ်ကမီၤဒိၣ်လၢပတၢ်ထုကဖၣ်ပူၤ, ဒီးမ့ၢ်သ့န့ၣ် ဟ့ၣ်ပှၤတၢ်မၤတခါလၢ ကွဲးအိၣ်သကိးဝဲဒၣ်ပှၤစိဒိၣ်ကမီၤဒိၣ်တဂၤ လၢပတသ့ၣ်ညါအီၤ လၢပတထံၣ်ဘၣ်နီတဘျီဘၣ်, ကွဲးအိၣ်သကိးအီၤလံ ဒီးတဲအီၤလၢနနီၣ်အီၤလၢနတၢ်ထုကဖၣ်စ့ၢ်ကီးန့ၣ်တက့ၢ်. တၢ်ဘျုး. ပတၢ်မၤလိဒုးကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. တၢ်စံးဘျုးဘၣ်စ့ၢ်ကီးနသုလၢဟံးန့ၢ်တၢ်ဆၢကတီၢ်, ဒီးယကွဲမုာ်ကဒီးနသု ဒ်သိးဒီးကဟဲဒီးမၤလိသကိးတၢ်ဒီးပှၤန့ၣ်လီၤ. ခဲကတနွံန့ၣ် အကဲဝဲဒၣ်တၢ်မၤလိ 10 အခိၣ်တီန့ၣ်မ့ၢ်ဝဲ တၢ်ဖံးတၢ်မၤဆူပှၤလၢတၢ်တတုၤဆူအအိၣ်ဘၣ်တဖၣ်အကျါ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.